ဂီၤနံၤဟါနၤလၢအဂ့ၤ အိၣ်ဆူၣ်အိၣ်ချ့အိၣ်မူဆိးပၢၤ မိၢ်ပၢ်ဖံဖု ဒီပုၢ်ဒီဝဲၢ်လၢ ဟဲဒိကနၣ်က့ၤတၢ်ဃ့ပူသ့ၣ်တဖၣ်ကိးဂၤဒဲးနီၤ. ဒီးတဟါညါအံၤဒုး တဒံးဘၣ်တဂၤဘၣ်နီၤ. တဟါညါအံၤဒုး ယကဟဲတဲန့ၢ်သုဘၣ်ဃးဒီးတၢ်ဂ့ၢ်နီၢ်ကီၢ်တခါ ဒီးတၢ်တဲန့ၣ်မ့ၢ်နီၤ အဝဲဟဲဝဲဒၣ်လၢ ဖုဖု sex ဖုဖု sex အ history မ့ၢ်နီၤ. အဃိန့ၣ် ဖုဖု sex န့ၣ် မ့ၢ်ဝဲဒၣ်ပှၤတဂၤလၢ ဖးယံာ်လံမ့ၢ်နီၤ လၢ Japan ခံလံ. အဃိန့ၣ် ဖုဖု sex န့ၣ် ခဲန့ၣ်အိၣ်ဝဲဒၣ် 80 90 လံနီၤ. အဝဲတဲဒၣ်န့ၣ် အကလုၢ်သီၣ်ဝဲဒၣ်တစဲးအါဘၣ် ဒီးအဝဲဂုာ်ကျဲးစၢးတဲဝဲလီၤနီၤ. အဃိန့ၣ် ယကဟဲတဲပျးသုနီၤ. ဒီးဖုဖု sex န့ၣ် အဝဲအမံၤနီၢ်ကီၢ်န့ၣ်အိၣ်နီၤ အဝဲ တဘၣ်သးမၢဝဲဒၣ်လၢ ယကိးပျးဝဲဒၣ်အမံၤနီၢ်ကီၢ်ဘၣ် ဒီးတဘၣ်သးဝဲလၢ ယပာ်ထီၣ်ဝဲဒၣ်ကလုၢ်စ့ၢ်ကီးယဲဘၣ်. အဃိန့ၣ် ဒ်လဲၣ်ဒ်လဲၣ်ဂ့ၤန့ၣ်နီၤ ယကဟဲက့ၤတဲကဒီးတဆီဒီး မ့ၢ်အဘၣ်လိာ်သးတဘၣ်လိာ်သးဒီး တသ့ၣ်ညါဘၣ်နီၤ. အဃိန့ၣ် ကနၣ်သကိးနီၤ. ဒီးပကလဲၤလၢပတၢ်ဃ့ပူလီၤ လၢပတၢ်စံၣ်စိၤတဲစိၤလီၤ. ဒီးတၢ်တဲဝဲဒၣ်လၢအပူၤကွံာ်လၢအနံၣ်လၢအဆံလံနီၤ. လၢကီၢ်ပယီၤပူၤန့ၣ် အကဲဒၣ် ဖဲကီၢ်ပယီၤပူၤန့ၣ် ကဲဖဲ Japan ဟဲလီၤအဆၢကတီၢ်န့ၣ်မ့ၢ်နီၤ ဖုခီၣ်စိၤအဆၢကတီၢ်န့ၣ် တၢ်တဲဝဲဒၣ်လၢ ဖုခီၣ်သ့ၣ်တဖၣ်န့ၣ်မ့ၢ်နီၤ အဝဲဟးမၤအၢမၤသီပှၤညီအါတက့ၢ်လီၤ. ဒီးမ့မ့ၢ်ဖုဖု sex အပၢ်န့ၣ်နီၤ အကဲဝဲဒၣ် အကဲဒၣ်သုးတဂၤအံၤမ့ၢ်နီၤ သုးဖိနီၤ အကဲဒၣ်ကညီသုးလီၤမ့ၢ်နီၤ. ဖုဖု sex အပၢ်န့ၣ်ကဲဒၣ်ပှၤကညီသုး ဒီးတၢ်တဲဒၣ်ဖဲ Japan ဟဲလီၤအဆၢကတီၢ်န့ၣ်နီၤ တၢ်တဲဝဲဒၣ် Japan သ့ၣ်တဖၣ်န့ၣ်နီၤ အဝဲ ဟးဒွဲၣ်အူထီၣ်ဝဲဟံၣ်ဒီးအမၤသံဝဲဒၣ် ပှၤခူပှၤကညီသ့ၣ်တဖၣ်န့ၣ်အါအါဂီၢ်ဂီၢ်လီၤ. ဒီးဖိဒံဖိသၣ်လၢအိၣ်ဖျဲၣ်လီၤသီသ့ၣ်တဖၣ်န့ၣ် တၢ်တဲဝဲဒၣ်လၢ Japan န့ၣ် Japan ဖုခီၣ်တစဲးန့ၣ်မ့ၢ်နီၤ အဝဲ ပၢန့ၢ်ဝဲလၢဆၢၣ်ပူၤ ဒီးဆူးဘံၣ်တၢ်ဝဲဒၣ်ခိၣ်သၣ်ဃံလၢဆၢၣ်ဆူ ပှၤဆူးအီၣ်ဝဲဒၣ် ပှၤဆူးအီၣ်ဘုသးန့ၣ်မ့ၢ်နီၤ Japan သ့ၣ်တဖၣ်န့ၣ် အဝဲမၤသံဒၣ်အၢသီသီလီၤနီၤ. ဒီးအဝဲဒွဲၣ်အူအီၣ်ဝဲဒၣ်ဘၣ်ဟံၣ်ဒီး အဝဲဟံးန့ၢ်ဝဲဒၣ်ဖိသၣ်ဖိလၢအိၣ်ဖျဲၣ်လီၤန့ၢ်ဝဲဒၣ် 5 လါ 6 လါဒီး ကွဲးလီၤလၢမ့ၣ်အူပူၤလီၤ. ဒီးဖိသၣ်လၢနီၢ်ဆံးဆံးသ့ၣ်တဖၣ်န့ၣ် တၢ်တဲဝဲဒၣ်လၢ Japan သ့ၣ်တဖၣ်န့ၣ် ကွဲးထီၣ်လၢမူခိၣ်ဒီး ဒီသ့ၣ်တဖၣ်န့ၣ်မ့ၢ်နီၤ အကျိခိၣ်ထီးန့ၣ်အိၣ်ဝဲဒီး ဒီးဖိသၣ်သ့ၣ်တဖၣ်န့ၣ် လီၤတဲာ်မးန့ၣ် အဝဲဒိးဝဲဒီး ဘျီန့ၣ်ဖိသၣ်ဟၢဖၢန့ၣ်ဖျိဝဲဖိသၣ်သံနီၤ. မ့မ့ၢ်လၢပိာ်မုၣ်ပိာ်မၢၤလၢ မုၢ်လၢဘိသ့ၣ်တဖၣ်န့ၣ်ဒီး အသုမၤတရီတပါဝဲနီၤ မၤတရီတပါဝဲဘျီဒီး မၤသံဝဲအၢသီသီ မၤသံဝဲဒၣ်အၢသီသီလီၤ. တၢ်တဲဒၣ်နီၤ တၢ်တဲဒၣ်ဖဲမ့ၢ်လၢ ဖုဖု sex အနီၢ်ဆံးခါန့ၣ်နီၤ တၢ်တဲဒၣ်လၢအပၢ်န့ၣ်ကဲဝဲဒၣ်ပှၤသုးဖိ ဒီးတၢ်တဲဝဲဒၣ်နီၤ ဖုဖု sex န့ၣ် အဝဲမ့ၢ်ပှၤတဂၤလၢ ဖိသၣ်တဂၤလၢအသးအိၣ်ကဲသုး ဒီး ဖဲနီၢ်ဆံးခါန့ၣ်နီၤ အပာ်ကျီန့ၢ်အီၤကျိသ့ၣ်တခိၣ် ဒီးအဝဲပာ်လိာ်ကွဲဒၣ် ပာ်လိာ်ကွဲခးကျိလီၤ. ဒီးတဲနီၤ ဖဲ Japan ဟဲဝဲလီၤ ဖဲဖုဖု sex အသဝီန့ၣ်နီၤ ဖုဖု sex အမိၢ်ဒီး ဖုဖု sex န့ၣ် အဝဲ အပၢ်လဲၤပာ်ခူသူၣ်အီၤလၢလ့ပူၤတဆူ မ့မ့ၢ်လၢအဝဲအပၢ်န့ၣ်နီၤ အဝဲဟဲက့ၤကွၢ်ထွဲက့ၤဝဲဒၣ် အဒူဖိသဝီဖိဖဲန့ၣ်နီၤ. တဘျီန့ၣ်နီၤ Japan သ့ၣ်တဖၣ်န့ၣ်ဒုးနီၤ ခီဖျိလၢ အပှၤနီၣ်ဂံၢ်အါအဃိန့ၣ် ဖုဖု sex အပၢ်န့ၣ် ဘၣ်တၢ်ဖီၣ်ချုးအီၤလီၤ. ဒီးဖဲတၢ်ဖီၣ်ချုးအီၤန့ၣ်နီၤ ပှၤသံကွၢ်ဝဲဒၣ် သဝီသးပှၢ်ခိၣ်နၢ်ဖဲန့ၣ်တစၢန့ၣ်နီၤ. ဒီးသဝီသးပှၢ်ဖဲန့ၣ်တစၢန့ၣ်ဒုး အကဲဝဲဒၣ်ဖုဖု sex အပၢ်လီၤ. ဖုဖု sex အပၢ်န့ၣ် တုၤလၢပှၤစံးဝဲဘီန့ၣ်နီၤ ခီဖျိလၢအဝဲကဲဝဲဒၣ် သဝီခိၣ်နၢ်ဖဲန့ၣ်အဃိန့ၣ် အဝဲပာ်ဖျါထီၣ်အသးလၢအကဲဝဲဒၣ်သဝီခိၣ်နၢ်လီၤ. ဒီး Japan ခိၣ်တဂၤန့ၣ် တဲဝဲဒၣ် ဖီၣ်ချုးဝဲဒၣ် ဟံးန့ၢ်ဝဲဒၣ်မနုၤလဲၣ် ဖုဖု sex အပၢ်ဘီန့ၣ် တၢ်တဲဝဲဒၣ်လၢအဝဲ ကဲဘံဝဲအကိာ်ဘိဒီးပျံၤဒီး အဝဲထုးထီၣ်ဝဲလၢသ့ၣ်ခံလီၤ. ဒီးဖုဖု sex အပၢ်န့ၣ် စုတဲာ်တဲာ်ခီၣ်တဲာ်တဲာ်ဒီး ခီၣ်ညိၣ်လဲၤဒီးသံဝဲလီၤ. ဖဲဖုဖု sex အနီၢ်ဆံးခါန့ၣ်နီၤ တၢ်တဲလၢအပၢ်သံအဆၢကတီၢ်န့ၣ် အဝဲဘၣ်ဃ့ၢ်မှံဟးဖျိး ဘၣ်အိၣ်လၢ ပှၢ်ခိၣ်မံခိၣ်ပှၢ်လၢ်ကျါ ဒီးဖုဖု sex န့ၣ်နီၤ အဝဲ အမိၢ်ဘၣ်လုၢ်ဒိၣ်ထီၣ်အီၤလၢ မံခိၣ်ပှၢ်လၢ်ကျါလီၤ. ဒီးပှၤကညီပၢ်ပိာ်အခံန့ၣ် အိၣ်ဝဲဒၣ်ဒီဒူၣ်ညါစ့ၢ်ကီးလီၤ. ဖုဖု sex န့ၣ်နီၤ တုၤမ့ၢ်လၢအမိၢ်ဟးအိၣ်စၢၤလၢပှၢ်လၢ်ကျါန့ၣ်နီၤ အမိၢ်ဃုခူၣ်အီၣ်စၢၤအီၤနီၤ နွဲၣ်တံၢ်ဒဲးတံၢ်နီၤ ခုၣ်တံၢ်နီၤ တၢ်သ့ၣ်တဖၣ်န့ၣ် ဖုဖု sex အီၣ်ဘၣ်ဝဲဒၣ်တနံၤဂီၢ်တနံၤဂီၢ်ဒီး ဒိၣ်ထီၣ်ဝဲလီၤ. ဒီးနီၤ ဖုဖု sex န့ၣ်နီၤ အဝဲ တၢ်တဲဒၣ်လဲၤသူၣ်ထီၣ်အသးလၢသူမှဲကၢၢ်နံၤတတီၤ, ဒီးအဝဲအိၣ်ဒၣ်ဖဲန့ၣ်လီၤ. အမိၢ်လုၢ်ဒိၣ်ထီၣ်အီၤနီၤ, သူအီၣ်ဘု သူအီၣ်ဟုနီၤ တဆီဘၣ်တဆီ, ဒီးတဲဒၣ်ဖဲန့ၣ်န့ၣ်နီၤ အဝဲ ဖဲဖဲဖုဖု sex အနီၣ်ဒိၣ်ထီၣ် အနီၣ်ဒိၣ်ထီၣ်န့ၣ်မ့ၢ်နီၤ, အနီၣ်ဒိၣ်ထီၣ်ဖဲဖဲမၤသး 15 နံၣ် 16 နံၣ်န့ၣ် တၢ်တဲဝဲဒၣ်လၢ ကၠၢ်ပၤသုးသ့ၣ်တဖၣ်န့ၣ် တအိၣ်လၢၤဘၣ်နီၤ, တၢ်ဒုးတၢ်ယၤစ့ၢ်ကီး လီၤမၢ်ကယီကယီလံ ခီဖျိလၢကလီၤဝါသ့ၣ်တဖၣ်န့ၣ် ကလီၤဝါသ့ၣ်တဖၣ်န့ၣ်မ့ၢ်နီၤ, ဟဲဒုးနဲၣ်က့ၤဝဲဒၣ်ကီၢ်ပယီၤအဃိလီၤ. ဒီးကၠၢ်ပၤသ့ၣ်တဖၣ်န့ၣ် ဂုၤက့ၤလီၢ်ခံဒီးက့ၤက့ၤလၢအထံအကီၢ်ခဲလၢာ်လီၤ. ဖဲဖဲန့ၣ်နီၤ တၢ်တဲလၢဖုဖု sex န့ၣ် အဝဲ တၢ်တဲဝဲဒၣ်ဖုဖု sex န့ၣ်နီၤ အဖိသၣ်ခွါထီၣ်စဲးဖိမ့ၢ်နီၤ, ဖိသၣ်ခွါထီၣ် ဒီးနီၤ အဝဲအိၣ်ဒီးအမိၢ်မုၣ်ကမဲတဂၤန့ၣ်နီၤ, အမိၢ်မုၣ်ကမဲတဂၤန့ၣ် သးပှၢ်ထီၣ်စ့ၢ်ကီးလီၤ. တၢ်တဲဒၣ်ဖုဖု sex အိၣ်ဖဲသူမှဲနံၤ န့ၢ်ဝဲဒၣ်တနံၣ်ခံနံၣ်ဘၣ်န့ၣ်နီၤ, တၢ်တဲဝဲဒၣ်လၢအဝဲနုာ်လီၤကဲဝဲဒၣ်သုးလီၤ. ဒီးဖဲဖဲနုာ်လီၤသုးအဆၢကတီၢ်န့ၣ်နီၤ အဝဲမ့ၢ်ဖိသၣ်တဂၤလၢအနၢ်လိၤ ဒီးတၢ်ဂ့ၢ်ကျဲးစၢးအိၣ်အဃိန့ၣ် အဝဲထီၣ်ဘၣ်ဝဲဒၣ်လၢ သုးခိၣ်ယီၤစ့ၢ်ကီးလီၤ. ဖုဖု sex န့ၣ် အဝဲထီၣ်ဘၣ်ဖဲသုးခိၣ်ယီၤဘၣ်န့ၣ်နီၤ တၢ်တဲဝဲဒၣ်လၢ အဝဲမ့ၢ်ပှၤတဂၤလၢအခးတၢ်တီ ခးတၢ်ဘျၢ ဒီးမ့ၢ်စ့ၢ်ကီးမိၤဆိတဂၤစ့ၢ်ကီးလီၤ. ဒီးတၢ်တဲဒၣ်မိၤဆိ ဖုဖု sex န့ၣ်နီၤ တချုးလၢအဝဲကဲထီၣ်မိၤဆိဒံးဘၣ်န့ၣ်နီၤ အဝဲလဲၤခီဖျိဘၣ်ဝဲဒၣ် ဘၣ်ခးအီၤသးဒုၣ်ဒါ ဘၣ်လဲၤခီဖျိဝဲဒၣ်တၢ်ကီတၢ်ခဲကလုာ်ကလုာ်လီၤ. ဒီးတဲဝဲဒၣ်နီၤ ဘၣ်တနံၤတခီန့ၣ်နီၤ ဖုဖု sex န့ၣ် အဝဲကွဲလီၤသးဒီးသကိးတဂၤ ဒ်သိးဒီးအဝဲကလဲၤဃုခးအီၣ်ဝဲဒၣ် တၢ်လၢပှၢ်ကျါလၢပှၢ်ယိာ်ပူၤန့ၣ်လီၤ. ဒီးအဝဲကွဲထီၣ်သးဒီးအသမူအသကိးသၢဂၤနီၤ, ဖုဖု sex တဂၤဒီးအသကိးခံဂၤ, ဒီးအဝဲစးထီၣ်လဲၤဝဲဒၣ်လၢ ပှၢ်မှံသီထိနီၤ လၢပှၢ်ယိာ်ပူၤန့ၣ်လီၤ. ဒီးဖုဖု sex လဲၤန့ၣ်နီၤ တၢ်တဲဒၣ် ဘၣ်လဲၤနီၤ လဲၤလဲၤလဲၤန့ၣ်ဖးယံာ်ဆံနီၤ, ဒီးဘၣ်လဲၤမံတီၢ်ဝဲဒၣ်လၢကျဲတနၤ, ခီဖျိလၢတၢ်လၢညါန့ၣ်နီၤ ကဲဝဲဒၣ် တၢ်ဒူတၢ်ဃိၤနီၤ ဘၣ်ဃးဒီးခ့ယုၢ်တၢ်ကဝဲၤသ့ၣ်တဖၣ်န့ၣ် အိၣ်ဝဲဒၣ်အါမးလီၤ. ဒီးနသုမ့ၢ်မံလၢ သ့ၣ်ခီၣ်ထံးနီၤ သ့ၣ်ခီၣ်ထံးသ့ၣ်ခါနၤသ့ၣ်တဖၣ်န့ၣ်ဒီး တပူၤဖျဲးဒီး တၢ်အၢတၢ်သီနီတမံၤဘၣ်. ဖုဖု sex န့ၣ်နီၤ အဝဲလဲၤခီဖျိဘၣ်ဝဲဒၣ်တၢ်အါမးအဃိန့ၣ် အဝဲသ့ၣ်ညါဝဲဒၣ်လီၤ. ဖုဖု sex န့ၣ် အဝဲတဲဝဲဒၣ်သကိးခံဂၤန့ၣ်နီၤ, သုမ့ၢ်မံတၢ်ဖီလာ်ဒီး သုကကဲထီၣ်ဝဲဒၣ် ဘီသိၣ်တၢ်ကဝဲၤအဆၣ်အီၣ်လီၤ. အဃိန့ၣ် ပကဘၣ်ထီၣ်မံလၢသ့ၣ်ခံနီၤ, ဒီးပကလဲၤ ပကတ့ထီၣ်စ့ၢ်ကီး တၢ်အိၣ်ဘှံးအိၣ်သါလီၢ်လၢသ့ၣ်ခံစ့ၢ်ကီးလီၤ. ဒ်သိးမူခိၣ်မ့ၢ်စူၤမ့ၢ်ဂ့ၤ, တၢ်မ့ၢ် ဘှ့ၣ်မုၢ်ပစီမ့ၢ်လီၤမ့ၢ်ဂ့ၤ တဘၣ်ပှၤဘၣ်. တဘျီန့ၣ်နီၤ ဖုဖု sex န့ၣ် အဝဲလဲၤကျိၤန့ၢ်ဝဲဒၣ်လၢ ကဟီလၢ်ဖးလဲၢ်န့ၣ်လီၤ. ကျိၤဝဲဒၣ်ကဟီလၢ်ဘျၢဘ့ၣ်ညါ ဒီးလဲၤဂီၤ လဲၤစိာ်ထီၣ်ဝဲဒၣ်ဖဲဖဲ သ့ၣ်ဒ့လိၤဒီးမံဝဲန့ၣ်လီၤ. ဖုဖု sex မၤဝဲဒ်န့ၣ်နီၤ တနၤဂီၢ် ပူၤဖျဲးဒီးတၢ်ဘၣ်ယိၣ်ဘၣ်ဘှီ တၢ်ကီတၢ်ခဲကလုာ်ကလုာ်လီၤ. ဒီးမုၢ်ဝါထီၣ်ကဒီး ဖုဖု sex န့ၣ် အဝဲစံၣ်လီၤဒီးနီၤ မၤကဲထီၣ်မ့ၣ်အူဒီးဒိထံချီဒီးအီသကိးထံချီ တၢၣ်ပီၣ်တၢၣ်ပီသကိးတၢ်လၢခါဆူညါအဂီၢ်လီၤ. ဒီးဖုဖု sex န့ၣ် အဝဲတဲဝဲဒၣ်သကိးခံဂၤန့ၣ်နီၤ, ပကလဲၤခးတၢ်တီတီညါအံၤဒီး ပကဘၣ်လဲၤတၢ်ဖးယံာ်ညါ, အဃိန့ၣ်ဒီး ပကခးန့ၢ်တုၤလၢအကီၢ်စ့ၤလီၤ. တၢ်တဲဝဲဒၣ်အကီၢ်စ့ၤန့ၣ်နီၤ မ့ၢ်ဝဲဒၣ် တၢ်လၢ အလၢအပှဲၤမ့ၢ်နီၤ, အကီၢ်စ့ၤန့ၣ် ပယီၤဖိတဲဝဲဒၣ်တသ့ၣ်ညါဘၣ်နီၤ, အဝဲကမၤန့ၢ်ဝဲတုၤလၢအကီၢ်စ့ၤလီၤ. အကီၢ်စ့ၤန့ၣ် ယဆိကမိၣ်န့ၣ် မ့ၢ်ဝဲဒၣ် ဒ်သိးဒီး လၢပှဲၤမ့ၢ်နီၤ, လၢပှဲၤလီၤ. လဲၤတၢ်တီညါဒီးကမၤဝဲဒၣ်လၢအကီၢ်စ့ၤလီၤမ့ၢ်နီၤ, ဘၣ်လဲၤတၢ်ဖးယံာ်ညါအဃိန့ၣ်, ဒီးဖုဖု sex န့ၣ်နီၤ အီသကိးထံချီဒီးသမူသကိးဝါဒီးနီၤ ဘီန့ၣ်စးထီၣ်လဲၤဝဲလီၤနီၤ. တၢ်လဲၤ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 လၢဖးယံာ်က့နီၤ, လဲၤဒၣ်န့ၣ်တလၢညါဖးယံာ်ညါ, ဒီးအဝဲလဲၤတုၤဒၣ်လၢနီၤ အဝဲ ထံလီၤဆူဖးဒိၣ်တတီၤနီၤ, ပပပပညၣ်လဲၤလဲၤန့ၣ်နီၤ, ညၣ်သ့ၣ်တဖၣ်န့ၣ်ဒုး တဘိဘိဒုးသွါဂ့ၤမးနီၤ, ခီဖျိလၢ ပှၤကညီသ့ၣ်တဖၣ်န့ၣ် တလဲၤမၤအီၣ်ဝဲနီတဂၤဘၣ်အဃိန့ၣ်လီၤ. ဒီးဖုဖု sex န့ၣ် တဲဝဲဒၣ်သကိးန့ၣ်နီၤ, ညၣ်သ့ၣ်တဖၣ်အံၤဒုး လီၤလီၤရၤမးလဲၣ်. ဒီးအသကိးခံဂၤန့ၣ်နီၤ တဲဝဲဒၣ်မ့ၢ်ဒ်န့ၣ်နီၤ ပတလဲၤဃုခးအီၣ်တၢ်လၢၤဘၣ်, ပကဖီအီၣ်ညၣ်ဒီး ပကက့ၤကၠီသကိးအီၣ်ညၣ်လီၤ. ဒီးဖုဖု sex တဲအီၤနီၤ, ပှၤကညီတဂၤလၢ အမ့ၢ်ဖီၣ်ထီၣ်ဝဲဒၣ်ကျိဒီး မ့ၢ်ဝံထီၣ်ဝဲဒၣ်ကျိဒီး မ့ၢ်ကၠီထီၣ်ဝဲဒၣ်ထၢၣ်ဒီး တမ့ၢ်လၢကဟဲဃုအီၣ်ညၣ်တမ့ၢ်ဘၣ်, မ့ၢ်ဒၣ်ကဃုအီၣ်တၢ်လၢခိခိၣ်လီၤ. ပှၤတဂၤလၢအကၠီထီၣ်ကျိဒီး ကၠီထီၣ်ထၢၣ်န့ၣ်နီၤ မ့ၢ်ဒၣ်ကဃုအီၣ်တၢ်လၢခိခိၣ်လီၤ. ပှၤတဂၤလၢအမ့ၢ်ဝံထီၣ်ကုဒီး ကၠီထီၣ်သွ့ဒီး ကဃုအီၣ်တၢ်လၢထံကျိလီၤ. အဃိန့ၣ်နီၤ တၢ်တဲဝဲဒၣ်နီၤ, ပှၤကညီတဂၤလၢအပာ်လီၤသးလၢအကဲမိၤဆိန့ၣ်နီၤ, ဟးဃုခးအီၣ်တၢ်လၢ ခိခိၣ်လၢာ်လၢာ်လီၤနီၤ. အဝဲတဃုအီၣ်တၢ်လၢထံကျါဘၣ်. အဝဲဃုဝဲဒၣ်လၢတၢ်ခီလွံၢ်ခီလီၤ. တမၤတၢ်လၢထံကျါနီတမံၤဘၣ်. ခိခိၣ်ဒီးထံကျါန့ၣ် အဝဲခွဲးဆါဝဲလီၤ. တၢ်တဲဒၣ်ဖံဖု sex န့ၣ်နီၤ, ခီဖျိလၢအဝဲကဲဝဲဒၣ်မိၤဆိတဂၤအဃိန့ၣ် အဝဲသ့ၣ်ညါတၢ်ခဲလၢာ်လီၤ. နမ့ၢ်ဖီၣ်ညၣ် ဒီးနမ့ၢ်ဃုခးအီၣ်တၢ်န့ၣ် နတန့ၢ်တၢ်နီတမံၤဘၣ်, နကန့ၢ်တၢ်ညၣ်လီၤ. အဃိန့ၣ် ဖံဖု sex န့ၣ် အဝဲပာ်လီၤအသးလၢကလဲၤဃုခးအီၣ်တၢ်ဒီး ကလဲၤဃုခးအီၣ်တၢ်လီၤ. ဒီးအဝဲတဲသကိးဒ်န့ၣ်ဝံၤဘျီန့ၣ်နီၤ အသကိးခံဂၤန့ၣ်စ့ၢ်ကီး ခီဖျိလၢအတၢ်လဲၤခီဖျိတအိၣ်အါအါဘၣ်အဃိ အဝဲနာ်အီၣ်ဝဲဒၣ်ဖံဖု sex ဒီး ပိာ်ထီၣ်ကဒီးဝဲဒၣ်ဖံဖု sex အခံလီၤ. တၢ်တဲဒၣ်လဲၤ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 ဒီး တၢ်တနၤန့ၣ်နီၤ လဲၤတုၤလၢနီၤ အဝဲအသုကဃုခးအီၣ်တၢ်အလီၢ်ဘျီန့ၣ် အသုန့ၣ်ခွဲးလီၤသးသၢဂၤဒီးသၢပူၤစ့ၢ်ကီးလီၤ. ဒီးအသကိးဝဲတဂၤန့ၣ်နီၤ လဲၤလၢကလံၤစိး ဒီးအဝဲတဂၤန့ၣ်လဲၤလၢမုၢ်နုာ် ဒီးအဝဲတဂၤန့ၣ်လဲၤလၢမုၢ်ထီၣ်. မ့မ့ၢ်ဖံဖု sex န့ၣ် အဝဲလဲၤလၢမုၢ်ထီၣ် လဲၤဝဲဒၣ်လၢမုၢ်ထီၣ်လီၤ. ဒီးခွဲးလီၤသးသၢဂၤသၢပူၤဘျီန့ၣ်နီၤ တၢ်တဲဝဲဒၣ်နီၤ ခီဖျိလၢတၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒုး အဆူၣ်အကိၢ်နီၤ. ဒီးဖဲဖံဖု sex အလဲၤတၢ်လီၢ်တတီၤန့ၣ် ကဲဝဲဒၣ်တၢ်လီၢ်တတီၤလၢ အိၣ်ဒီးသဝီ သဝီဃးသံ သဝီကျၣ် သဝီလီၤလဲၤအိၣ်ဝဲန့ၣ်တဖျၢၣ်နီၤ. ဒီးသဝီတဖျၢၣ်န့ၣ် အကဲဝဲဒၣ်လၢ မုၢ် ပှၤကစၢၢ်ခိၣ်သဝီမ့ၢ်နီၤ. ဒီးသဝီတဖျၢၣ်န့ၣ်နီၤ ကဲဝဲဒၣ် သဝီလၢ ကပၤဟဲလီၤလၢညါခါန့ၣ် ကပၤဒွဲၣ်အူအီၣ်ပှၤကညီ ဒီးပိာ်မုၣ်ပိာ်မၢၤသ့ၣ်တဖၣ်န့ၣ် အဝဲမၤတရီတပါဝဲ ဒီးမၤသံဝဲဒၣ်စုမဲာ်ကဲၤမဲာ်န့ၣ်လီၤ. ဒီးတၢ်လီၢ်တတီၤန့ၣ် မ့ၢ်ဒၣ်တၢ်လီၢ်လၢအဆူၣ်ကတၢၢ် ဒီးအကိၢ်ကတၢၢ်လီၤ. ဖုဖု sex လဲၤတၢ်တတီၤန့ၣ်နီၤ ခီဖျိလၢဖုဖု sex န့ၣ် အဝဲဟးဖးဒီးသကိးအဃိန့ၣ် တၢ်တဲဝဲဒၣ်လၢ တၢ်မၤကမၣ်ဝဲဒၣ်အမဲာ်လီၤ. ဒီးတၢ်တနၤန့ၣ်နီၤ ဖုဖု sex ထီၣ်မံဝဲဒၣ်လၢသ့ၣ်ခံ အိၣ်ခိးခးလီၤ. မ့မ့ၢ်အသကိးခံဂၤန့ၣ်စ့ၢ်ကီး အလဲၤဖဲလဲၣ်တုၤဖဲလဲၣ်ဒီး ဖုဖု sex တတဲဝဲဒၣ်လၢၤဘၣ်. ဒီးဖုဖု sex တဲဂ့ၤဝဲထဲလၢအတၢ်ထံၣ်ဒီးအတၢ်လဲၤခီဖျိလီၤ. ဒီးဖဲဖုဖု sex အဝဲလဲၤထီၣ်ဝဲဒၣ်လၢသ့ၣ်ခံအဆၢကတီၢ်န့ၣ် တၢ်တဲဝဲဒၣ်လၢ အဝဲထံၣ်ဝဲဒၣ် တၢ်ဃီဖးတံၢ်န့ၣ်ဟဲဝဲတဒုလီၤ. ဒီးအဝဲခးဝဲဒၣ်ဒီးအတၢ်န့ၣ်တသံဘၣ်နီၤ. ဖုဖု sex အတၢ်အိၣ်မူအတၢ်လဲၤခီဖျိန့ၣ် အဝဲတထံၣ်ဘၣ်တၢ်ဒ်န့ၣ်နီတဘျီဘၣ်. ဒီးဖုဖု sex ခးဝဲဒၣ်အထံၣ်လၢအထံၣ် ဘၣ်ဆၣ်သနာ်က့သ့ၣ် တၢ်ဃီဖးတံၢ်တဒုန့ၣ်ဒီး တဆဲးအီၤနၢ်နီတစဲးဘၣ်. ဒီးဖုဖု sex သံကွၢ်လီၤအသးနီၤ, တၢ်အံၤမ့ၢ်တၢ်ဟဲလိာ်ကွဲယၤ, မ့တမ့ၢ်ဘၣ်ခီတၢ်ဟဲဆီၣ်ယၤဟီဧါ. ဖုဖု sex ဒုးတပျံၤတၢ်ဘၣ်, အဝဲပာ်လီၤအသး မၢကျၢၤမုၢ်ဆူဒုလီၤ. တဘျီန့ၣ်နီၤ, ဖုဖု sex န့ၣ် အဝဲတဲဝဲဒၣ်နီၤ, မ့ၢ်တၢ်အံၤခးဃ့ယၤဒီး ပှၤကစၢ်မုၢ်ဃါကစၢ်, တၢ်အၢတၢ်သီတၢ်ကိၢ်ခိၣ်ကစၢ်, အဝဲကိးဝဲဒ်န့ၣ်. တဘျီန့ၣ်နီၤ အဝဲတၢ်တလိၣ်ဖျါအသးနီတမံၤဘၣ်. ဒီးတၢ်တနၤန့ၣ်နီၤ ဖုဖု sex န့ၣ် မံဝဲဒၣ်လၢသ့ၣ်ခံထဲတဂၤဧိၤလီၤ. မုၢ်ဝါထီၣ်ကဒီးနီၤ အဝဲစံၣ်လီၤလၢသ့ၣ်ခီၣ်ထံးဒီးကွၢ်ဝဲဒၣ် ထံၣ်ဝဲဒၣ်တၢ်ခီၣ်လီၢ်တခါန့ၣ်နီၤ တမ့ၢ်ဝဲဒၣ်တဃီဒီးတၢ်ဃိအခီၣ်လီၢ်ဘၣ်နီၤ. မ့ၢ်ဝဲဒၣ်တၢ်ခီၣ်လီၢ်တခါန့ၣ် ဒ်သိးဒီးအဝဲ ဒ့ၣ်ခီၣ်လီၢ်မးနီၤ, ဖးလဲၢ်ညါ, နာ်က့သ့ၣ်အခီၣ်လီၢ်န့ၣ် ဒိးန့ၢ်မးဒ့ၣ်ဒံး, လဲၢ်န့ၢ်မးဒ့ၣ်ဒံး. အဃိန့ၣ် ဖုဖု sex န့ၣ် တထံၣ်ဘၣ်ဝဲဒၣ်တၢ်ခီၣ်လီၢ်ကဲနီတဘျီဘၣ်. ဒီးဖုဖု sex န့ၣ် အဝဲတလဲၤဃုဝဲဒၣ်သကိးဘၣ်, ပာ်လီၤသးလၢကလဲၤဃုဆိဝဲဒၣ်လၢ တၢ်ခီၣ်လီၢ်တခါအံၤ, ကပိာ်ထီၣ်ဝဲဒၣ်တၢ်ခီၣ်လီၢ်တခါအံၤအခံ, ဒီးကလဲၤဃုဆိဝဲဒၣ်တၢ်ခီၣ်လီၢ်တခါအံၤအခံလီၤ. ဖုဖု sex န့ၣ် အဝဲပိာ်ထီၣ်ဝဲဒၣ်တၢ်ခီၣ်လီၢ်ခံဒီးလဲၤဝဲလီၤ. မ့မ့ၢ်လၢအသကိးခံဂၤန့ၣ်ဒီး ဖုဖု sex တတဲဝဲဒၣ်လၢၤဘၣ်. မ့ၢ်အလဲၤဖဲလဲၣ်, မ့ၢ်အိၣ်ဖဲလဲၣ်, မ့ၢ်အက့ၤတုၤဖဲလဲၣ်ဒီး ဖုဖု sex တတဲဝဲဒၣ်နီတထံၣ်ဘၣ်. ဒီးဖုဖု sex န့ၣ် အဝဲပိာ်ထီၣ်ဝဲဒၣ်တၢ်ခီၣ်လီၢ်တခါအခံနီၤ, ပိာ်ထီၣ် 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 ပိာ်ထီၣ်ဝဲဒၣ် တၢ်ခီၣ်လီၢ်တခါအခံန့ၣ် ဖးအံၤက့နီၤ. ဒီးအတၢ်န့ၣ်လဲၤတုၤလီၤလၢမနုၤလဲၣ်, သဝီဖဲဖဲယတဲန့ၢ်သုလၢ ပှၤကစၢၢ်ခိၣ်သဝီ, ဖုဖု sex လဲၤတၢ်ဘူးထီၣ်ဒီး ပှၤကစၢၢ်ခိၣ်သဝီတဖျၢၣ်န့ၣ် ဒီးသဝီတဖျၢၣ်န့ၣ်နီၤ တၢ်တဲဝဲဒၣ်လၢ ဖုဖု sex တဲဝဲလၢ သဝီကျၣ်မးနီၤ, သဝီကျၣ် သဝီလီၤလဲာ် သဝီလၢပှၤတအိၣ်နီတဂၤလၢၤဘၣ် တဖျၢၣ်န့ၣ်နီၤ, တၢ်ခီၣ်လီၢ်န့ၣ် ဒ့ၣ်ခီၣ်လီၢ်တဘ့ၣ်န့ၣ်မးနီၤ, အဝဲလဲၤတုၤဝဲဒၣ်ဖဲဖဲ သဝီခိၣ်ထီၣ်ဒီးအဝဲဟးမၢ်ဝဲလီၤ. ဒီးဖုဖု sex န့ၣ် အဝဲတပာ်သူၣ်ပာ်သးဘၣ်နီၤ, ဒီးခီဖျိလၢတၢ်မၤကမၣ်အမဲာ်အဃိန့ၣ်နီၤ, အဝဲလဲၤတုၤဝဲဒၣ်ဖဲဖဲ သဝီခိၣ်ထီၣ်န့ၣ်နီၤ, ထံၣ်ဝဲဒၣ်နီၤ ပှၤကညီဒီဒူၣ် ဒီးဟံၣ်သ့ၣ်တဖၣ်န့ၣ်နီၤ ဘၣ်တၢ်ဘှီထီၣ်အီၤ ဘၣ်တၢ်တ့ထီၣ်အီၤ, တနီၤဒုးဘၣ်တၢ်တ့ထီၣ်အီၤဝံၤလံ, တနီၤဒုးဘၣ်တၢ်တ့ထီၣ်အီၤ, ဘၣ်တၢ်တ့ထီၣ်အီၤဒ်လီၤ. ဒီးတနီၤနီၤန့ၣ်နီၤ ဘၣ်တၢ်ဃိလီၤပှီၢ်အီၤ, ဟံၣ်ဘၣ်တၢ်တနီၤနီၤနီၤန့ၣ်, ဒီးဖုဖု sex လဲၤတုၤဘၣ်န့ၣ်နီၤ, ပှၤကညီသ့ၣ်တဖၣ်န့ၣ်ကွၢ်ထံအီၤလီၤ. ပှၤတထံၣ်ဘၣ်အီၤနီတဘျီဘၣ်. ဖုဖု sex လဲၤဒီးလဲၤလဲၤဒီး, ဒီးအဝဲလဲၤသံကွၢ်ဝဲဒၣ် သးပှၢ်ဟံၣ်လီၤ. ဖုဖု sex လဲၤတုၤဖဲသဝီပူၤနီၤ အဝဲသံကွၢ်ဝဲဒၣ်သးပှၢ်ဟံၣ်ဝဲန့ၣ်နီၤ, သဝီဖိလၢအကျါတဂၤ တဲအီၤနီၤ, တဲအီၤနီၤ ပှၤတမှံၤဧၢနီၤ, သးပှၢ်န့ၣ် အဟံၣ်အိၣ်ဝဲဒၣ်လၢအဝဲသဝီခံလီၤတစဲးလီၤ. နကဘၣ်လဲၤတၢ်ဒ့စၢၤအိၣ်ဒံးတစဲးန့ၣ်. တဘျီန့ၣ်နီၤ ဖုဖု sex န့ၣ် အဝဲလဲၤနီၤ, တၢ်တဲဒၣ်အဝဲလဲၤတုၤလၢအဝဲ လဲၤတုၤလၢသးပှၢ်ဟံၣ်ဝဲနီၤ, ဒီးသးပှၢ်န့ၣ်နီၤ, ပှၤခူပှၤကညီဖဲသဝီတဖျၢၣ်န့ၣ်အပူၤန့ၣ် တမ့ၢ်လၢပှၤကညီလၢၤဘၣ်. ဟံၣ်ဃီသ့ၣ်တဖၣ်န့ၣ် ကျၣ်လၢာ်လံ. အဃိန့ၣ်နီၤ ဖုဖု sex န့ၣ် လဲၤတုၤဝဲဒၣ်ဖဲသးပှၢ်ဟံၣ်ဘျီန့ၣ်, သးပှၢ်န့ၣ်ကိးထီၣ်အီၤလၢဟံၣ်ပူၤလၢကလဲၤထီၣ်အီထံချီဒီးအီၤလီၤ. ဖုဖု sex န့ၣ် ထီၣ်ဝဲဒၣ်ဃီသွါန့ၣ် ခီဖျိလၢဃီကျၣ်အဃိန့ၣ်နီၤ အဝဲယီၢ်ဝဲဒၣ်မးလၢဃီသွါတသွါန့ၣ်ဒုး ကၢ်ဝဲလီၤ. အဃိန့ၣ်နီၤ ဖုဖု sex န့ၣ် လီၤကမၢကမၣ်လီၤနီၤ, လၢအမဲာ်ချံတၢ်ထံၣ်န့ၣ် ကွၢ်ဝဲဒၣ်ဃီသွါသ့ၣ်တဖၣ်အံၤ ဘၣ်တၢ်ဘှီထီၣ်အီၤသီသီဆံဘှဲၣ်, ဘၣ်ဆၣ်သနာ်က့သ့ၣ် ဃီသွါန့ၣ် အကၢ်သ့ဒ်လဲၣ်. ဖုဖု sex န့ၣ် တသ့ၣ်ညါဝဲဒၣ်နီတစဲးဘၣ်. ဒီးတဲဝဲဒၣ်လၢဖုဖု sex န့ၣ် တပာ်အသးလၢတၢ်မၤကမၣ်အမဲာ်ဘၣ်. ဒီးဖုဖု sex န့ၣ် ဆိကမိၣ်ဝဲဒၣ်လၢကလဲၤထီၣ်ဒီးကလဲၤထီၣ်လီၤနီၤ. ဒီးအဝဲယီၢ်ကဒီးဝဲဒၣ်ဃီသွါတသွါ, ဒီးတၢ်တဲဝဲဒၣ်လၢအဝဲကၢ်စ့ၢ်ကီးလီၤ. ဖုဖု sex ဒုး တၢ်ဆိကမိၣ်ထီၣ်လံ. ဒီးဖုဖု sex သံကွၢ်လီၤအသး, မ့ၢ်ဒၣ်ယနီၢ်ဃၢၤတလၢဧါ, ဒီးယဒ်ယဒ်ဒီး တဒိၣ်ထဲန့ၣ်တၢ်ဒီး ဘၣ်မနုၤဃိလၢဃီသွါအံၤကၢ်လဲၣ်နီၤ, အဝဲသံကွၢ်လီၤအသးဒ်န့ၣ်. ဘျီန့ၣ် အဝဲန့ၣ် ညိထီၣ်ဝဲဒၣ် တထီၣ်ဃီသွါလၢၤဘၣ်. တဘျီန့ၣ်ဒုးနီၤ, အဝဲဖီၣ်ထီၣ်ဝဲဒၣ်ဃီတၢၢ်ဒီးညိထီၣ်ဝဲလၢဟံၣ်ပူၤန့ၣ် ပျၢ်ပူၤ. တဘျီန့ၣ်ဒုးနီၤ တၢ်တဲဝဲဒၣ်လၢ ဖုဖု sex န့ၣ် လဲၤထီၣ်အီဝဲဒၣ်ထံချီလီၤ. ဒီးဖဲလဲၤထီၣ်ထံချီဆၢကတီၢ်န့ၣ်နီၤ, သးပှၢ်တဂၤန့ၣ် တၢ်တဲဝဲဒၣ်လၢ အအိၣ်ဒီးအဖိမုၣ်ကနီၤတဂၤလီၤ. ဒီးအဖိမုၣ်ကနီၤတဂၤန့ၣ်နီၤ ယတဲန့ၢ်သုဝံၤလံ, အဝဲ အဖိမုၣ်တဂၤန့ၣ်နီၤ ယတဲန့ၢ်သုဝံၤလံနီၤ အကဲဒၣ်လၢ ဖဲကစၢ်ပာ်ဟဲလီၤဆၢကတီၢ်န့ၣ်နီၤ ကစၢ်ပာ်သ့ၣ်တဖၣ်န့ၣ် မၤသရီသပါအီၤဒီး ဘၣ်တၢ်မၤသံအီၤ ဆူမဲာ်ကဲၤမဲာ်လီၤ. ဒီးဖိမုၣ်တဂၤန့ၣ်နီၤ ကဲထီၣ်က့ၤဝဲဒၣ်လၢပှၤထီၣ်ပျၢ်လီၤ. တမ့ၢ်လၢပှၤခူပှၤကညီလၢၤဘၣ်. ဒီးတဲဝဲဒၣ်နီၤ အဝဲဖုဖု sex န့ၣ် လဲၤထီၣ်အီဝဲဒၣ်ထံချီဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်လၢ သးပှၢ်န့ၣ်နီၤ အဝဲကိးဝဲဒၣ်အဖိမုၣ်လၢကဟဲပာ်လီၤဒုးအီၣ်စၢၤ ဖုဖု sex အတဘျုးတၢ်ဒိးလၢဟံၣ်မဲာ်ညါလီၤ. တဘျီန့ၣ်နီၤ အဝဲဟဲထီၣ်ကၠီၤဝဲဒၣ်တဘျုး ဟဲထီၣ်ကၠီၤဝဲဒၣ်တဘျုးလၢဖုဖု sex အအိၣ်ဘျီန့ၣ် တၢ်တဲဝဲဒၣ်လၢ ဖုဖု sex နီၤ ကွၢ်ဝဲဒၣ်မုၣ်ကနီၤဖိတဂၤအံၤ ဒီးအဝဲသးလီဒီးအဲၣ်ဘၣ်ဝဲဒၣ်လီၤ. တဘျီန့ၣ်နီၤ ဖုဖု sex ဒုး တဒံးဘၣ်တဂၤဘၣ်နီၤ အဝဲ အီဝဲထံချီနီၤ, အီဝဲတဘျုးတၢ်ဒိးဝဲဘျီန့ၣ်နီၤ အဝဲဆ့ၣ်နီၤတဲသကိးတၢ်ဒီးသးပှၢ်ဖဲန့ၣ်လီၤ. ဒီးအဝဲတဲသးပှၢ်ဒ်နီၤ, သးပှၢ်ဧၢနီၤ ယဟဲဒၣ်အံၤဖးယံာ်ညါ, အဃိန့ၣ် ယတဆိကမိၣ်လၢသဝီကအိၣ်ဖဲနီတဖျၢၣ်ဘၣ်တဲဒၣ်. ဒီးသးပှၢ်တဲအီၤနီၤ, ဒီးသဝီဖဲဖဲအံၤဒုး တအိၣ်ဘၣ်နီၤ အိၣ်ဒၣ်ပသဝီတဖျၢၣ်လီၤ. အဃိန့ၣ် သဝီဖျၢၣ်အိၣ်သူၣ်အိၣ်သးဒုးဖးယံာ်လံ. ပှၤခူပှၤကညီ, ပှၤခူပှၤကညီဒုးအိၣ်ဒၣ်တစဲးတမှဲလီၤ ပှၤကညီအိၣ်ဒၣ်အါဘၣ်. တဘျီန့ၣ်နီၤ အဝဲတဲဝဲတဲသကိးတၢ် ဒ်န့ၣ်ဒ်န့ၣ်မ့ၢ်နီၤ, တၢ်တဲဝဲဒၣ်လၢ ဖုမိၤဆိဖုဖု sex န့ၣ်မ့ၢ်နီၤ, အဝဲတဲဝဲဒၣ်သးပှၢ်န့ၣ်နီၤ, တဲဒၣ်အၢနီၤ, တံၤဧၢနီၤ, သးကဘၣ်ထီက့ၤန့ၢ်နဃီသွါခံသွါညါနီၤ, နဃီသွါခါအံၤ သးထီဒီးအဝဲကၢ်ချီဒီးမ့ၢ် သးသ့ၣ်ညါဘၣ်နီၤ. တဘျီန့ၣ်နီၤ အဝဲသးပှၢ်တဲအီၤ, တဘၣ်နီတမံၤဘၣ်ဖိဒိၣ်, တံၤထီက့ၤပြဲလီၤ. ဒီးတၢ်တဲနီၤ အိၣ်ဝဲနီၤ, ဘၣ်လၢဟါလီၤခီလံနီၤ, ဟါလီၤခီဝံၤဒီး ဖုဖု sex န့ၣ် တၢ်တဲဝဲဒၣ်လၢ ကအီသကိးအီသကိးမ့ၢ်လီၤ. ဒီးသးပှၢ်တဲအီၤနီၤ, အီသကိးအီသကိး, အီသကိးအီသကိးမ့ၢ်ဒီးပှၤ, မ့ၢ်ဝံၤမးနီၤ, မံတီဒီးပှၤတနၤနီၤ. တဘျီန့ၣ်နီၤ အဝဲ ဖုဖု sex န့ၣ်မ့ၢ်နီၤ, အဝဲတဲဒၣ်ဂ့ၤလံနီၤ, မ့ၢ်ကဲဒ်န့ၣ်ဒီးဒ်န့ၣ်နီၤ. ဒီးသးပှၢ်န့ၣ် အဝဲလဲၤကျီန့ၢ်ဝဲဒၣ်သ့ၣ်မ့ၢ်နီၤ, လဲၤကျီန့ၢ်ဝဲဒၣ်သ့ၣ်ဘၣ်နီၤ, ထုးဝဲဘျ့ဘျ့နီၤ, ဘျ့ဘျ့ဘၣ်နီၤ အဝဲဟဲက့ၤထီဝဲဒၣ်လၢဃီသွါလီၤ. ဒီးအဖိမုၣ်ဖီအီၣ်မ့ၤန့ၣ်နီၤ တၢ်တဲဝဲဒၣ်လၢ မ့ၤန့ၣ်တမ့ၢ်ဒၣ်မ့ၤဘၣ်နီၤ, မ့ၢ်ဝဲဒၣ်ဟီၣ်ခိၣ်ကမူၣ်နီၤ. ကဲဝဲဒၣ်ဟီၣ်ခိၣ်ကမူၣ်လဲၤလဲၤနီၤ, ဖီဒၣ်သ့ၣ်တဖၣ်န့ၣ် ခီဖျိလၢတၢ်မၤကမၣ်ဝဲဒၣ်ဖုဖု sex အမဲာ်အဃိန့ၣ်နီၤ, တၢ်တဲဝဲဒၣ်လၢ ဖုဖု sex န့ၣ် အကွၢ်ဝဲဒၣ် တၢ်အီၣ်သ့ၣ်တဖၣ်အံၤဒုး ဝံၣ်ဝံၣ်ဘဲဘဲနီၤ, န့ၢ်ဂံၢ်န့ၢ်ဘါလီၤ. ဒီးဖုဖု sex န့ၣ် တၢ်တဲဝဲဒၣ်လၢ အဝဲ အီၣ်မ့ၤလီၤနီၤ, ဘၣ်လဲၣ်ဝဲဘူးဒီးမ့ၢ်ဘူးဒီးထံဘျီန့ၣ်, ဒီးဖုဖု sex န့ၣ် အီၣ်မ့ၤလီၤ. အီၣ်မ့ၤဘျီန့ၣ်နီၤ တၢ်တဲဝဲဒၣ်လၢ အမဲာ်ချံန့ၣ်နီၤ ကွၢ်ဝဲဒၣ်လၢ သးပှၢ်ဖိမုၣ်နီၤ, ခီဖျိလၢသးပှၢ်ဖိမုၣ်န့ၣ် ဒိၣ်ထီၣ်ပိာ်မုၣ်လီၤအဲၣ်လီၤကွံနီၤ, ကူကၤလၢဆ့မိၢ်ဝၣ်ဖးထီတဘ့ၣ်, ဒီးအဝဲသ့ၣ်ကွၢ်ဝဲနီၤ, ဖါတံၢ်ဧၢနီၤ, သးဆိကမိၣ်ဒုး သးကမံတီၢ်ဒံးဖဲတနၤခံနၤဒံးနီၤ, သးတအဲၣ်ဒိးက့ၤလၢသးတူၢ်သးသဝီအါအါလၢၤဘၣ်တဲဒၣ်. ဒီးသးပှၢ်သံကွၢ်အီၤ, ဘၣ်မနုၤလဲၣ်ဖိဒိၣ်. ဖါတံၢ်ဧၢနီၤ, သးဟဲဖဲနဟံၣ် သးတူၢ်ဘၣ်တၢ်တမံၤနီၤ, ဘၣ်သ့ၣ် လၢသးတၢ်အိၣ်မူပူၤန့ၣ်နီၤ, သးတၢ်အဲၣ်တၢ်ကွံသ့ၣ်တဖၣ်အံၤဒုး တပၢၢ်ထီၣ်နီတဘျီဘၣ်နီၤ. ဒီးစးထီၣ်ဖဲဖဲယထံၣ်ဘၣ်နဖိမုၣ်အံၤဒုး ယသးတၢ်အဲၣ်သ့ၣ်တဖၣ်အံၤဒုး ကတၢၢ်ထီၣ်ဒုး ယတဲတသ့လၢၤဘၣ်. တဘျီန့ၣ်နီၤ, တၢ်လၢပှၤကစၢၢ်ခိၣ်နီၤ အဒူအသဝီန့ၣ် နမ့ၢ်လဲၤန့ၣ်နီၤ, တၢ်တဲဝဲဒၣ်လၢ နတဲကြီတဲကြးတၢ်တဘူၣ်ဘၣ်နီၤ. နတဲကြီတဲကြးတၢ်မ့ၢ်ဂ့ၤနီၤ, နတဲလိာ်ကွဲတၢ်မ့ၢ်ဂ့ၤန့ၣ်နီၤ, ပှၤကစၢၢ်ခိၣ်သ့ၣ်တဖၣ်န့ၣ် ပာ်ဝဲဒ်သိးတၢ်နီၢ်ကီၢ်လီၤနီၤ. ခီဖျိလၢ ပှၤကစၢၢ်ခိၣ်သ့ၣ်တဖၣ်န့ၣ် အဒုၣ်အထုတၢ်နီၤ, အသုးန့ၣ်တဒွးထီၣ်ဘၣ်. အဃိန့ၣ် တၢ်တဲဝဲဒၣ်လၢ ဖုဖု sex အတၢ်ကတိၤထီၣ်ဝဲဒၣ်ဒ်န့ၣ်အဃိန့ၣ်နီၤ, ဘၣ်တၢ်ဒုးအဲၣ်အီၤလီၤ သးပှၢ်ဖိမုၣ်လီၤ. ဒီးတၢ်တဲဝဲဒၣ်လၢဖုဖု sex တဂၤန့ၣ်နီၤ, ခီဖျိလၢအဝဲတဲဝဲဒ်န့ၣ်အဃိန့ၣ် အဝဲအဲၣ်ဘၣ်ဝဲဒၣ်သးပှၢ်ဖိမုၣ်ဒီးအဝဲသူၣ်ခုသးခုဒိၣ်မးလီၤ. ဒီးဖုဖု sex န့ၣ်နီၤ, အဝဲ အိၣ် အဲၣ်ဘၣ်ဝဲဒၣ်မးနီၤ, အဲၣ်ဘၣ်ဝဲဒၣ်မ့ၢ်လၢ အဲၣ်လီၤသးဘၣ်န့ၣ်နီၤ, တၢ်တဲဒၣ်အိၣ်ဃုာ်ဆိးဃုာ်ဖဲဖဲသဝီတဖျၢၣ်န့ၣ်အပူၤလီၤနီၤ. ဒီးသဝီတဖျၢၣ်န့ၣ်အပူၤဒုးနီၤ, တမ့ၢ်ဝဲဒၣ်ပှၤခူပှၤကညီနီတဂၤဘၣ်, မ့ၢ်ဝဲဒၣ်ပှၤထီၣ်ပှၤပျၢ်နီၤ, ပှၤထီၣ်ပျၢ်ပှၤသံဆူၣ်သံကၠီၤပှၤထီၣ်ပျၢ်လဲၤလဲၤလီၤနီၤ. သဝီတဖျၢၣ်န့ၣ်ဒုးနီၤ, အီၣ်တၢ်အီတၢ်ဒုး နတလိၣ်တဲလၢၤဘၣ်နီၤ, အီၣ်တၢ်အီတၢ်ဒုးနီၤ. ဒီးနီၤ ဘၣ်တနံၤတခီန့ၣ်နီၤ, တၢ်တဲဝဲဒၣ်လၢ ဖုဖု sex န့ၣ် အဝဲကလဲၤဃုခးအီၣ်တၢ်မးနီၤ. အဝဲတဲဒၣ်မါဒ်အံၤနီၤ, တဲဒၣ်မုၢ်ပှၢ်ဧၢ, ခဲမုၢ်ဆ့ၣ်ဒုး ယကလဲၤဃုခးအီၣ်စၢၤ ပှၤပၢ်တၢ်တမံၤနီၤ, အဃိန့ၣ် ဖီန့ၢ်သးမ့ၢ်မ့ၢ်ကီးနီၤ. တဘျီန့ၣ်ဒုးနီၤ, ခီဖျိလၢဖုဖု sex န့ၣ်နီၤ, အဝဲလဲၤအိၣ်ဖဲန့ၣ် လဲၤအိၣ်ဖဲသဝီတဖျၢၣ်န့ၣ်အပူၤန့ၣ် တၢ်တဲဝဲဒၣ်လၢ တအီၣ်ဘၣ်မ့ၤ တအီၣ်ဘၣ်ထံနီၤ, တအီၣ်ဘၣ်တၢ်နီတမံၤအဃိန့ၣ်နီၤ, တၢ်လီၤဃူလီၤဃဲနီၤ, မ့ၢ်သးထီၣ်သူနီၤ, မ့ၢ်သးဃံဖျါထီၣ်ညါတဘိတဘိ. ဒီးဖုဖု sex နီၤ, အဝဲအီၣ်ဝဲဒၣ်ဟီၣ်ခိၣ်မးနီၤ, ပှၤဖီဒိၣ်အီၣ်ဆၢဟီၣ်ခိၣ်, ပှၤဆှၢန့ၣ် ပှၤထီၣ်ပျၢ်ဆှၢန့ၣ် အသုးအီၣ်ဟီၣ်ခိၣ်မးနီၤ, ဒီးအသုးအီၣ်ဝဲဒၣ်ပှၤကညီစ့ၢ်ကီးလီၤ. ဒီးနီၤ ဖုဖု sex န့ၣ် အဝဲမုၢ်ဝါထီၣ်ဘၣ်န့ၣ်နီၤ, အဝဲအမါန့ၣ်ဖီမ့ၤနီၤ, ဖီလီၤဘိနီၤမ့ၤဘိနီၤထံဘျီန့ၣ်နီၤ, အဝဲလဲၤလီၤ လဲၤခးအါလီၤ. လဲၤခးအါလီၤ လဲၤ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  တၢ်တဲဒၣ်နီၤ, အဝဲလဲၤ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 န့ၣ်ဖးယံာ်က့နီၤ, အဝဲလဲၤတလၢဝဲဒၣ်မ့ၢ်လဲၣ်, တၢ်လီၢ်တကဝီၤလၢ တၢ်လီၢ် area မးနီၤ, တၢ်လီၢ်တကဝီၤလၢမ့ၢ်လဲၣ်, တၢ်အီၣ်တၢ်သီအိၣ်လီၤဘၣ်န့ၣ်နီၤ, တၢ်တဲဝဲဒၣ်လၢ အဝဲန့ၣ် အမဲာ်န့ၣ် အီၣ်သးမးနီၤ, အမဲာ်န့ၣ်အီၣ်သးလီၤနီၤ. တဘျီန့ၣ်ဒုးနီၤ အဝဲ အမဲာ်အီၣ်သးတဘျီန့ၣ်နီၤ, တၢ်တဲဒၣ်အဝဲလီၤဘှံးဝဲနီၤ, အဝဲ ကအီၣ်မ့ၤဒၣ်, တဲဒၣ်ကအီၣ်မ့ၤဝဲဒီး ကအီၣ်မ့ၤလီၤနီၤ, အဝဲဆ့ၣ်နီၤအီၣ်မ့ၤလၢထံကျိကပၤန့ၣ်, အဝဲဘှၣ်လီၤမ့ၤထံၣ်လီၤန့ၣ် အဝဲထံၣ်ဖဲသ့ၣ်ထုးဒီး ထံၣ်ဖဲသ့ၣ်ထုးဒီး ဟီၣ်ခိၣ်ကမူၣ်လဲၤလဲၤဒီးနီၤ, မၤတဘၣ်လၢၤဘၣ်နီၤ. တဘျီန့ၣ်ဒုးနီၤ အဝဲဖုဖု sex န့ၣ် အဝဲလီၤကမၢကမၣ်လီၤနီၤ, အမါဖီနီၤမ့ၤဒီးတၢ်မ့ၤန့ၣ် ဂ့ၤဂ့ၤဘၣ်ဘၣ်ဒီး ဟဲတုၤလၢအံၤဘျီဒီး ကဲထီၣ်က့ၤလၢဟီၣ်ခိၣ်ကမူၣ်အဒ်လဲၣ်နီၤ, ဖုဖု sex တပာ်သးနီတမံၤဘၣ်. တဘျီန့ၣ်နီၤ အဝဲကပျၢ်မဲာ်ဒီးနီၤ အဝဲလဲၤကွၢ်လၢထံကျိပူၤ, ထံအဝဲထံၣ်လီၤလၢဒုးကလးဒီး အဝဲဖုးဘၣ်သးညါ, အဝဲဖုးဘၣ်သးဘျီဒီး အဝဲဆိကမိၣ်တဲပြဲၤအီၤဒီး တၢ်မဲာ်သၣ်လီၤကအုၣ်လီၤကအိၣ်နီၤ လီၤဃူလီၤဃဲညါန့ၣ်တဂၤန့ၣ်, မ့မ့ၢ်လၢအအိၣ်လၢသဝီပူၤခါဒုးနီၤ တၢ်မၤကမၣ်မဲာ်န့ၣ်နီၤ ပှၤဘီဘီသီသီထဲထဲဒ့ဒ့. တဘျီန့ၣ်နီၤ အဝဲကွၢ်လီၤဝဲဒၣ်အဂီၤလၢထံကျါဘျီဒီး ထံၣ်ဝဲဒၣ်အဂီၤန့ၣ်ဒုးနီၤ အဝဲပျံၤတၢ်ဖုးတၢ်ဒီးသူၣ်တနီၤသးတနီၤလီၤနီၤ, ဆိကမိၣ်ဒၣ်လၢတဲပြဲၤတဒုအိၣ်ဖဲလဲၣ်နီၤ, သးဟဲပၢၢ်ထံကျါ. တဘျီန့ၣ်ဒုးနီၤ တၢ်တဲဝဲဒၣ်လၢ ဖုဖု sex န့ၣ် အဝဲကွၢ်ဒံကွၢ်ကဒါမးနီၤ ကွၢ်ထံမးနီၤ ဘၣ်လီၤအီၤလီၤနီၤ. ဒီးအဝဲဖီၣ်လီၤဝဲဒၣ်အမဲာ်သၣ်န့ၣ်နီၤ ကွၢ်ဝဲဒၣ် တၢ်အံၤဒုးတလိၤညါဘၣ်နီၤ, သဲအိၣ်တၢ်တတီၤဒုး တၢ်အံၤဒုးဘၣ်ကမ့ၢ်ဒံးဧါနီၤ. တဘျီန့ၣ်ဒုး ဖုဖု Sikes ဒုး အဝဲတပာ်အသးလၢ တသ့ၣ်ညါဝဲဘၣ်နီၤ. ဒီးတဲဝဲဒၣ်ဖုဖု Sikes န့ၣ် အဝဲ လဲၤခးအီၣ်လီၤမးနီၤ. ဒဲနီၤ, တနၤတၢ်တနၤန့ၣ်နီၤ အဝဲဟဲက့ၤကၠီၤဝဲဒၣ်တၢ်ဃီအမိၢ်တဒုမးနီၤ. ဟဲက့ၤကၠီၤဝဲဒၣ်တၢ်ဃီမိၢ်တဒုဘၣ်နီၤ. အဝဲခးန့ၢ်တၢ်ဃီမိၢ်တဒုနီၤ အဝဲဟဲက့ၤကၠီၤဝဲလီၤ. ဟဲက့ၤကၠီၤတုၤလၢအဟံၣ်ဘၣ်နီၤ. ဖုဖု Sikes န့ၣ် အမဲာ်န့ၣ်မးနီၤ, ဘၣ်တၢ်ကးဘၢအီၤလီၤ, ဘၣ်တၢ်ဝၢ်ဘၢအီၤလီၤမးနီၤ. အမဲာ်န့ၣ် အမဲာ်န့ၣ်မး ဘၣ်တၢ်ဝၢ်ဘၢအီၤ, ဒ်သိးတၢ်ဝၢ်မဲာ်မးနီၤ. အဝဲလဲၤကွၢ်လီၤဝဲဒၣ်အဂီၤလၢထံကျါန့ၣ်, ကွၢ်ဝဲဒၣ်နီၤ အမဲာ်သၣ်န့ၣ်နီၤ ဘီဘီသိသိထဲထဲဒ့ဒ့နီၤ. ဒီးကွၢ်ဝဲဒၣ်ပှၤခိၣ်ဂီၤညီသ့ၣ်တဖၣ်န့ၣ်နီၤ, ကဲဒၣ်ပှၤခိၣ်ဂီၤကညီနီၤ ဒ်သိးအီၤလီၤ. တဘျီန့ၣ်ဒုးနီၤ ဖုဖု Sikes န့ၣ် အဝဲ တပာ်သးနီတမံၤနီၤ. ဟဲက့ၤကၠီၤဝဲဒၣ်တၢ်ဃီမိၢ်တဒုမးနီၤ, တၢ်တဲဒၣ် အမံၤပှၢ်န့ၣ်, အမံၤပှၢ်သးပှၢ်န့ၣ်မးနီၤ, ကိးလီၤကါလီၤနီၤ, ဒီးလီၤယဲလီၤ, တဘျီဒုးအီၣ်တကိးအီၣ်တကိးဝဲလီၤနီၤ, အီၣ်တကိးအီၣ်တကိးဝဲဒၣ်ဒီတဝီနီၤ, တၢ်ဝဲတဝီဖိဖဲန့ၣ်, ဟံၣ်ကအိၣ်ဖဲအဖျၢၣ် 10, 20 ယဲလီၤမးနီၤ, အီၣ်တကိးဝဲဒီတဝီနီၤ, တၢ်တဲဒၣ်ပှၤကၠီခိၣ်န့ၣ် အဲၣ်ဒိးသးယဲနီၤ, မ့ၢ်အီၣ်တၢ်အီၣ်တၢ်န့ၣ်နီၤ အသုရှဲလီၤသး, အသုရှဲလီၤသးလၢန့ၣ်လၢနီၤ, ကိးဒိးလီၤသး. တဘျီန့ၣ်ဒုးနီၤ တၢ်တဲဝဲဒၣ်လၢ ဖုဖု Sikes န့ၣ်နီၤ အဝဲအိၣ်ဝဲဒၣ်ဖဲန့ၣ်နီၤ, အနံၣ်ယံာ်အလါအါဝဲန့ၣ်နီၤ တၢ်တဲဝဲဒၣ်လၢဖုဖု Sikes န့ၣ် အဝဲထီၣ်ဖိဝဲဒၣ်တဂၤစ့ၢ်ကီးလီၤနီၤ. ဒီးဖိတဂၤန့ၣ်ဒုးနီၤ အဝဲယုၢ်ဝဲအမံၤလၢပှၤကၠီခိၣ်ကျိာ်ဒုး ယကိာ်တဘၣ်ဘၣ်နီၤ, အဝဲကိးပျဲန့ၣ် ဖးကီညါ. အဃိန့ၣ် အဝဲအကိးဝဲဒၣ်ဒ်အံၤနီၤ, ကိးဝဲဒၣ်မ့ၢ်လၢ Stromaestro, ပှၤကၠီခိၣ်ကျိာ်မးနီၤ, လၢညါခါ ပှၤကၠီခိၣ်လၢပျၢၤစ့ၢ်န့ၣ်အကျိာ်န့ၣ် အဝဲယုၢ်န့ၢ်ဝဲဒၣ်ဖိမံၤလၢ Stromaestro, အဝဲကိးဝဲဒ်န့ၣ်နီၤ, အဃိန့ၣ် ယကိးပိာ်ခံဒ်န့ၣ်နီၤ. ဒီးတဲဒၣ်အဖိဂၤန့ၣ် အဘၣ်အကဲဒၣ်လၢအပိာ်ခွါမးနီၤ. ဒီးအဖိ Stromaestro န့ၣ် တၢ်တဲဒၣ်မ့ၢ်လၢ အဝဲခီဖျိလၢအပၢ်န့ၣ်ကဲဒၣ်ပှၤကညီ ဒီးအမိၢ်န့ၣ်ကဲဝဲဒၣ်ပှၤထီၣ်ပျၢ်အဃိန့ၣ်နီၤ, အဝဲ အအိၣ်မူသ့ခံဖးဒဲးလီၤမးနီၤ. အိၣ်မူလၢပှၤကညီကျါတသ့, အိၣ်မူလၢပှၤပျုၤကျါလၢတၢ်ဝံတၢ်နါကျါန့ၣ် အိၣ်မူသ့, အိၣ်မူသ့ခံခီယၢ်ပာ်လၢလီၤ. တဘျီန့ၣ်ဒုးနီၤ အဝဲဖုဖု Sikes န့ၣ် အဝဲထီၣ်ဖိဒၣ်တဂၤဘၣ်န့ၣ်နီၤ အဝဲသူၣ်ခုသးခုနီၤ. ဖုဖု Sikes ဒုးအဂံၢ်တအိၣ်လၢၤဘၣ်, ဒီးအဝဲကအိၣ်ဝဲဒၣ်ဖဲ 20 ဘျဲၣ် 30 ယဲၢ်န့ၣ်မးနီၤ, 29 နံၣ် 30 ယဲၢ်န့ၣ် ကအိၣ်ယဲၢ်န့ၣ်. တဘျီန့ၣ်နီၤ ဖုဖု Sikes န့ၣ် အဝဲပာ်လီၤအသးလၢ အဝဲကလဲၤဃုခးအါထီၣ်မးနီၤ. တဘျီန့ၣ် အဝဲတဲဝဲဒၣ်အမါန့ၣ်နီၤ, တဲဒၣ်မုၢ်ပှၢ်ဧၢနီၤ, သးအိၣ်ဒီးနံၣ်အလါယံာ်ဒံးဒၣ်, သးကလဲၤစးကွၢ်စးဝါသးကျိတဘျီလီၤနီၤ, ခဲမုၢ်ဆ့ၣ်န့ၣ် ဂဲၤထၢၣ်ဖီန့ၣ် ယမ့ၢ်မ့ၢ်ဂီၤနီၤ, ဖုဖု Sikes တဲဝဲဒ်န့ၣ်. တဘျီဒ်နီၤ အမါန့ၣ်နီၤ ဒ်အဝၤတၢ်အၢၣ်လီၤအီလီၤအသိးနီၤ အဝဲဂုာ်ကျဲးစၢးမၤဝဲလီၤ. ဒီးမၤဝဲဝဲန့ၣ်နီၤ တၢ်တဲဝဲဒၣ်လၢ ဖုဖု Sikes န့ၣ်နီၤ အဝဲ မုၢ်ဝါထီၣ်ဘီန့ၣ်နီၤ အဝဲလဲၤလီၤ. တၢ်တဲဒၣ်အဝဲလဲၤခးအါထီၣ်န့ၣ်နီၤ လဲၤဝဲကဒီးဖဲလီၢ်လီၢ်လီၤနီၤ, လဲၤဘှၣ်လီၤမ့ၤနီၤ. ဘၣ်မနုၤဃိလဲၣ် ဖဲဖဲအဝဲဟးထီၣ်ဝဲဒၣ်လၢနီၤ အဝဲပှၤထီၣ်ပျၢ်နီၤ တၢ်ဝံတၢ်နါသဝီဖဲန့ၣ်န့ၣ်နီၤ, တၢ်တဲဝဲဒၣ်လၢအမဲာ်သၣ်န့ၣ် ဘၣ်တၢ်အိးထီၣ်က့ၤအီၤမးနီၤ, တဘၣ်တၢ်ဝးဘၢအမဲာ်သၣ်လၢၤဘၣ်. ဒီးအဝဲ ကအီၣ်မ့ၤအီထံအဝဲဘှၣ်လီၤမ့ၤဘၣ်န့ၣ်နီၤ တၢ်တဲဝဲဒၣ်လၢ အမ့ၤတဘိန့ၣ်ကဲထီၣ်ဒ်သိးလၢညါလီၤ. ဒီးအဝဲကွၢ်လီၤဝဲလၢထံလီၤစ့ၢ်ကီးနီၤ အမဲာ်သၣ်န့ၣ် သွံးလီၤဒ်သိးပှၤသးပှၢ်လီၤနီၤ. ဘၣ်မနုၤဃိလဲၣ် နအိၣ်လၢနီၤ တၢ်ဝံတၢ်နါကျါန့ၣ် ကဲဒၣ်တၢ်ဝံတၢ်နါန့ၣ် အဝဲအီၣ်ဒီးကလၤ တစဲးတစဲးယဲန့ၣ်နီၤ. တဘျီန့ၣ်နီၤ ဖုဖု Sikes ဒ်နီၤ မဲာ်သၣ်ဒ်သိးပှၤသးပှၢ်တဃဲးဒဲးဒ်နီၤ, နဲအိၣ်ဖဲ 30 လီၤနီၤ. တဘျီန့ၣ်နီၤ တၢ်တဲဝဲဒၣ်လၢ ဖုဖု Sikes န့ၣ် အဝဲက့ၤ အဝဲလဲၤတုၤလၢနီၤ တၢ်ဃီခးလီၢ်ဘီန့ၣ် အဝဲပာ်လီၤအသးလၢ တဘျီညါအံၤဒ်နီၤ အမ့ၢ်က့ၤလၢသဝီဒီး သံလၢအသၢနီၤ. တဘျီန့ၣ်နီၤ ဖုဖု Sikes န့ၣ် အဝဲပာ်လီၤအသးလၢအဝဲ ကလဲၤခးတဘျီညါဒ်နီၤ ပာ်လီၤအသးလၢမ့ၢ်က့ၤဒီးကသံလီၤ. တဘျီန့ၣ်ဒီး ဖုဖု Sikes န့ၣ် အဝဲခးန့ၣ် အဝဲလဲၤခးတနံၤန့ၣ်နီၤ တၢ်န့ၣ်လၢထိးမံၤတဒု ထိးမံၤတဒုန့ၣ်နီၤ တၢ်တဲဝဲဒၣ်လၢအဝဲ က့ၤကၠီၤဝဲနီၤ က့ၤကၠီၤဝဲလၢ က့ၤကၠီၤဝဲတုၤလၢမ့ၢ်လဲၣ် အမါဟံၣ်မးနီၤ လၢ န့ၣ်မးနီၤ တၢ်ဝၢ်ဘၢမဲာ်သၣ်လီၤလီၤနီၤ. တဘျီန့ၣ်နီၤ အဝဲ ဖုဖု Sikes န့ၣ်နီၤ အဝဲက့ၤကၠီၤတုၤ အဝဲက့ၤကၠီၤဝဲဒၣ်ထိးတဒုန့ၣ်တုၤလၢအမံၤပှၢ်ဟံၣ်ဘျီန့ၣ်နီၤ တၢ်တဲဝဲဒၣ်လၢ ဖဲဖဲမဲာ်တလံၣ်န့ၣ်မးနီၤ အမံၤပှၢ်န့ၣ်နီၤ အဝဲကျးဝဲဒၣ်မ့ၢ်လၢထိးတဒုန့ၣ် ကိးယဘိန့ၣ်ထးဒီး တဝံးဝဲသ့ၣ်ဒီး အဝဲ ထိးတဒုန့ၣ်သူၣ်နံၤသီမး ကြီ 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 သီညါတပျံၤဘၣ်န့ၣ်နီၤ တဝံး တဝံးပသ့ၣ်တုၤလၢမ့ၢ်ထိးတဒုန့ၣ်သူၣ်န့ၣ် တဘျီန့ၣ်ဒုးနီၤ အမံၤပှၢ်ဒုးနီၤ တဝံးဒၣ်တၢ်ဒုးန့ၣ်သူၣ်ဝံၤဘၣ်နီၤ အဝဲဒိၣ်လီၤကါလီၤန့ၣ် ဒိၣ်လီၤကါလီၤဝဲထံၣ်န့ၣ်နီၤ တၢ်တဲဝဲဒၣ်လၢ ထိးတဒုဒုနီၤ အသွံၣ်တအိၣ်နီတစဲးလၢၤဘၣ်. အိၣ်ညါမးအသိလဲၤလဲၤဝါပဲာ်ဆ့န့ၣ်လဲၣ်နီၤ. တဘျီဒုဒိၣ်လီၤယဲၢ်လီၤဘၣ်နီၤ ပှၢ်နီၤ အဝဲကိးဒုးအီၣ်ဝဲဒၣ် ပှၤသဝီဖိဖဲန့ၣ်မးနီၤ. တဘျီဒုနီၤ ပှၤသဝီဖိသ့ၣ်တဖၣ်န့ၣ်ဒု နသ့ၣ်ညါတၢ်လီၤနီၤ ခီဖျိလၢအသုကဲဝဲဒၣ် တၢ်ဝံတၢ်နါတၢ်အၢတၢ်သီအဃိန့ၣ် အီၣ်ထီၣ်ဝဲဒၣ်တမီမးန့ၣ် ထူပှဲၤဒၣ်ကယၢ်န့ၣ်နီၤ. ထူပှဲၤဒၣ်လံပှၤထွံၣ်ထွံၣ်ထွံၣ်နီၤ. ထူပှဲၤဒၣ်ကယၢ်ဝံၤဒီးနီၤ တၢ်တဲဝဲဒၣ်လၢ ပှၤသဝီဖိဖဲန့ၣ်စ့တအီၣ်နီတဂၤလၢၤဘၣ်နီၤ. ဖုဖု sex န့ၣ် ကးအီၣ်ဝဲဒၣ်ဒီးအီၣ်ဝဲလီၤ. ဒီးတဲဝဲဒၣ်နီၤ ဖုဖု sex အိၣ်ဝဲဒ်န့ၣ်နီၤ အဖိခွါန့ၢ်ဝဲဒၣ်တနံၣ်ခံနံၣ်ဘျီန့ၣ်နီၤ ဖုဖု sex န့ၣ် အဝဲပာ်လီၤအသးလၢ အဝဲကက့ၤဟးလၢအဒူအသဝီလၢအမိၢ်အိၣ်မးနီၤ. မ့ၢ်အမိၢ်န့ၣ်အိၣ်ဒံးဧါ, မ့ၢ်အမိၢ်န့ၣ်သံဒံးဧါ, မ့ၢ်အမိၢ်န့ၣ်မၤဒ်လဲၣ်အီၣ်ဒ်လဲၣ်ဒ် အဝဲတသ့ၣ်ညါဝဲဘၣ်နီၤ. တဘျီဒုနီၤ တၢ်တဟါန့ၣ်နီၤ အဝဲတဲဝဲဒၣ်အမါန့ၣ်နီၤ တဲဝဲဒၣ် မုၢ်ပှၢ်ဧၢနီၤ ယအဲၣ်ဒိးက့ၤဟးလၢယမိၢ်ယပၢ်အိၣ်မးနီၤ, မ့ၢ်နဘၣ်သးက့ၤပိာ်ယခံဧါနီၤ. ဒီးအမါဒုနီၤ အဝဲတဲနီတမံၤဘၣ်နီၤ, တဲဝဲဒၣ်နီတမံၤဘၣ်, တဲဝဲနီတမံၤအီၤတဘျီဒုနီၤ အဝဲန့ၣ်သံကွၢ်ဒီးလီၤနီၤ, ဖုဖု sex န့ၣ်သံကွၢ်ကဒီးအမါဒီး တဲဒၣ်မုၢ်ပှၢ်ဧၢနီၤ တမ့ၢ်ဘၣ်ဒီး ယသံကွၢ်နၤဒီးမ့ၢ်နတနၢ်ဟူယၤဘၣ်ဟီဧါ, အဝဲတဲဝဲဒ်န့ၣ်. တဘျီန့ၣ်နီၤ ဖုဖု sex ဒု အဝဲတၢ်လီၢ်ကမၢကမၣ်ဘၣ်အီၤလီၤနီၤ, အမါန့ၣ် တၢ်တနံၤန့ၣ်ဒု အဝဲတၢ်တဲဆၢနီတစဲးဘၣ်. တဘျီန့ၣ်နီၤ တၢ်တဲဝဲဒၣ်ဖုဖု sex န့ၣ်တဲဝဲဒၣ် အၢ ယၤတဲဒၣ် နမ့ၢ်တတဲဆၢယၤဘၣ်ဒီး ဘၣ်နီတမံၤဘၣ်တဲဒၣ်, ယမ့ၢ်ဘၣ်က့ၤတဂၤဒီး ယကက့ၤလီၤ. ဒီးခီဖျိလၢအမါန့ၣ်ကဲဝဲဒၣ်ပှၤထီၣ်ပျၢ်နီၤ, တၢ်ဝံတၢ်နါတၢ်အၢတၢ်သီအဃိန့ၣ်နီၤ အဝဲဘၣ်သံကွၢ်ဝဲဒၣ်အပၢ်မ့ၢ်မးကဘၣ်က့ၤမး. တဘျီန့ၣ်နီၤ တၢ်တဲဝဲဒၣ်လၢဖဲမုၢ်နၤခီနီၤ ဖုဖု sex မံသဘံးဘၣ်အသးခါန့ၣ်နီၤ, ဒီးအမါန့ၣ်လဲၤဝဲဒၣ်လၢအပၢ်ဂီၤထံးန့ၣ်လီၤ. လဲၤသံကွၢ်ဝဲဒၣ်အပၢ်လၢအမ့ၢ်လဲၤ ပှၤကစၢၢ်ခိၣ်ကျီၤန့ၣ် သံကွၢ်ဝဲဒၣ် တဘျီန့ၣ်နီၤ အပၢ်န့ၣ်တဲအီၤဘၣ်, အဝဲတဲဝဲကဲန့ၣ်မးနီၤ, တဲဝဲဒၣ်ကဲန့ၣ်ဘျီဒု တဲဝဲဒၣ်ကဲန့ၣ်ဘျီန့ၣ်နီၤ အဝဲ အဖိမုၣ်န့ၣ်နီၤ က့ၤမံလီၤဝဲဒၣ်လၢအဝဲဖုဖု sex အကပၤလီၤနီၤ, ဒီးမံဝဲလီၤ, မံဝဲဒၣ်မုာ်မုာ်ခုၣ်ခုၣ်လီၤနီၤ. တုၤမ့ၢ်လၢအဝဲမုၢ်ဝါထီၣ်ဘျီန့ၣ်နီၤ အဝဲဖုဖု sex အမါန့ၣ် အဝဲတဲဝဲဒၣ်ဖုဖု sex ဒ်အံၤနီၤ, တဲဝဲဒၣ်ဖုပှၢ်ဧၢနီၤ, တဒံးဘၣ်ဒၣ်ဂၤဘၣ်နီၤ, နမ့ၢ်ဘၣ်သးက့ၤဟးဒီးက့ၤဟးယါနီၤ, ယဲသ့ၣ်ယဘၣ်သးက့ၤထံၣ်ယမ့ၢ်ပှၢ်ယဲနီၤ. ဒီးဖုဖု sex န့ၣ် အဝဲသးခုထီၣ်စဲးဖိနီၤ. ဒီးတဲဝဲဒၣ်နီၤ အဝဲဖုဖု sex န့ၣ်နီၤ, ဖဲလၢအဝဲ အတဲလၢကက့ၤခါန့ၣ်နီၤ အဝဲတဲကျၢၤဝဲဒၣ်မနုၤလဲၣ်, တဲကျၢၤဝဲဒၣ်ပှၤသဝီဖဲန့ၣ်မးနီၤ, တဲဝဲဒၣ်သးကက့ၤဟးဘၣ်လၢမနုၤလဲၣ်, သးမိၢ်သးပၢ်လၢသးခူသးသဝီလီၤနီၤ. တဘျီဒုဒုနီၤ, ပှၤခူပှၤကညီသ့ၣ်တဖၣ်န့ၣ်ဒုနီၤ ထးယဲၢ်ထံလီၤဒ်န့ၣ်နီၤ, ထးယဲၢ်ထံလီၤ ခိၣ်ယဲၢ်ထံလီၤ ထးယဲၢ်ထံလီၤနီၤ, ဖုဖု sex ကွၢ်ဝဲဒုနီၤ ပှၢ်ပှၤတစဲးဒုတလိၤညါဘၣ်နီၤ. တဘျီန့ၣ်ဒုနီၤ အထးယဲၢ်ထံလီၤမ့ၢ်လီၤတဂၤဒု တဘၣ်နီတမံၤဘၣ်. အထးယဲၢ်ထံလီၤညါကိးဂၤဒဲးနီၤ, ကယဲၢ်မ့ၢ်ပှၤသဝီဖိစ့ၢ်န့ၣ် ထးယဲၢ်ထံလီၤညါကိးဂၤဒဲး. တဘျီန့ၣ်နီၤ အဝဲအဘိၣ်တၢ်ဘိၣ်တၢ်စၢၤ, ဒီးအဝဲပုၢ်ဒိၣ်ဒီးအဖိဒီးအဝဲက့ၤဝဲလီၤနီၤ. ဒီးအဝဲကၠီထီၣ်ဒီးကျိတခိၣ်, ဖုဖု sex ဒီးအမါဒီးအဖိန့ၣ်က့ၤလံနီၤ. က့ၤ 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 က့ၤညါတဘူးလံဘၣ်နီၤ, ကဘၣ်က့ၤညါန့ၣ်ဖးယံာ်ဆံနီၤ. ဒီးအဝဲက့ၤကျဲတဘၣ်ဘၣ်နီၤ. ဒီးအဝဲသံကွၢ်ဒၣ်အမါ, တဲဒၣ်, မုၢ်ပှၢ်တဲဒၣ်, လၢညါခါသးဟဲကျဲဒီး ဖဲအံၤဒီး ကျဲစၢၤသးကွၢ်ထီၣ်တဘၣ်ဒီး မ့ၢ်ကျဲက့ၤဖဲလဲၣ်ဘိ ကျဲလဲၤဖဲလဲၣ်ဘိ, သးသ့ၣ်ညါလၢၤဘၣ်နီၤ. တဘျီန့ၣ်ဒီးအမါန့ၣ်နၢဝဲဒၣ် အမါန့ၣ်ဟးလိာ်နၢဝဲဒၣ်ယဲမး, အတဲဒၣ် အဖုပှၢ်လံဘိလံဘိ. တဘျီဒီး အဝဲတဲဒၣ်အဝၤဒ်န့ၣ်မးန့ၣ်နီၤ, အဝဲတဲဒၣ်ဖုဖု sex ဒ်န့ၣ်မးနီၤ, ဖုဖု sex န့ၣ် အဝဲက့ၤလီၤနီၤ. တၢ်တဲဝဲက့ၤ က့ၤ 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 က့ၤမးနီၤ, က့ၤညါတဘူးလံဘၣ်နီၤ, က့ၤညါဖးယံာ်ဆံဒံး. တဘျီန့ၣ်နီၤ က့ၤယတုၤလၢအဝဲထံကျိလၢဖုဖု sex ဒီးအသကိးဟဲအီၣ်မ့ၤလီၢ်န့ၣ်ဘျီဒီး, ဖုဖု sex န့ၣ် ကွၢ်ဒၣ်ဘၣ်လံနီၤ, တဲဒၣ်မုၢ်ပှၢ်ဧၢနီၤ, လၢညါခါသးဟဲဒီးသးသကိးသၢဂၤအံၤန့ၣ်နီၤ, အဝဲသးအိၣ်ဖဲလီၤ. တဘျီန့ၣ်ဒုနီၤ အဝဲမ့မ့ၢ်ဖုဖု sex ဒုနီၤ အဝဲကလဲၣ်, အကွၢ်ထီၣ်ကျဲဘၣ်လံမးနီၤ, မ့မ့ၢ်အသကိးခံဂၤန့ၣ်ဒု အဝဲတတဲဖျါဘၣ်, မ့ၢ်အအိၣ်ဖဲလဲၣ် မ့ၢ်အက့ၤဖဲလဲၣ်ဒု အဝဲတတဲဖျါလၢၤဘၣ်နီၤ. ဖုဖု sex န့ၣ် အဝဲတဲဒၣ်ထဲလဲၣ်လၢအတၢ်လဲၤခီဖျိဒီးအတၢ်ထံၣ်ဒီးတၢ်သ့ၣ်ညါလီၤနီၤ. အဃိန့ၣ် ဖုဖု sex န့ၣ် အဝဲကွၢ်ထီၣ်ကျဲဘၣ်ဝဲဒီး အဝဲက့ၤလီၤနီၤ, ပျးထီၣ်ကျဲန့ၣ်, ဒီးအဝဲပုၢ်ဒီးဖိတဂၤ ဒီးအမါန့ၣ် အမါန့ၣ်ဟဲက့ၤလီၢ်ခံ ဒီးဖဲဖုဖု sex န့ၣ်နီၤ ဖဲအဝဲက့ၤလၢတၢ်မဲာ်ညါခါန့ၣ် တၢ်တဲဒၣ်, အမါန့ၣ်အိၣ်လီၢ်ခံမ့ၢ်နီၤ, ဟးလူၤဖီၣ်ဝဲဒၣ်မနုၤလဲၣ်, ဒွဲၣ်ဖိတကံၤဖိ, တခွံၣ်ယဲၢ်ဖိ, ထိၣ်ဖိလံၣ်ဖိနီၤ, ဟးလူၤဖီၣ်ဝဲဒၣ်ဖဲကျဲကပၤစ့ၢ်န့ၣ် မ့ၢ်လဲၣ်, တၢ်လၢပျၢၤန့ၣ်မ့ၢ်နီၤ အကဲဒၣ် နဟးကျဲပူၤန့ၣ် လၢအစ့ၣ်တပၤန့ၣ် အဝဲနီၣ်ခဲ, လၢအထွဲပၤန့ၣ် နီၣ်ခဲ, အကဲဒၣ် အပျီဖဲဖဲနခီၣ်ယီၢ်န့ၣ်မ့ၢ်နီၤ, အပျီဒၣ်ဖဲဖဲနခီၣ်ယီၢ်တခါလီၤ. အဃိန့ၣ်တဲဒၣ်ဖဲဖုစဲးကန့ၣ်နီၤ, အဝဲန့ၣ်တၢ်မဲာ်ညါန့ၣ် အဝဲကွၢ်ဒီးအမါတထံၣ်ထံၣ်, ဒီးအမါတဂၤတဲဒၣ် ကွၢ်လီၤဝဲတထံၣ်ဒီး အတၢ်ကိးပူၤဃိ, ကွၢ်လီၤဝဲတထံၣ်ဒီးတၢ်ကိးပူၤဃိ, တၢ်အံၤတဒံးဘၣ်ဒၣ်ဂၤဘၣ်, ကွၢ်လီၤတထံၣ်လၢကိးပူၤ ကိးပူၤလဲၤလိၤဒီး တပ့ၤဘၣ်နီၤ, အဝဲဆိကမိၣ်ဒ်န့ၣ်. တဘျီနီၤ ဖုဖုစဲးကန့ၣ် အဝဲ အတၢ်ပာ်သးန့ၣ်အိၣ်လံမ့ၢ်နီၤ, တၢ်ပာ်သူၣ်ပာ်သးန့ၣ်အိၣ်လံနီၤ, အမါတဂၤဒီး တမ့ၢ်ပှၤဂ့ၤပှၤဝါဒီး ဖုဖုစဲးကဒီး အဝဲသ့ၣ်ညါဝဲလံ, နာ်က့သ့ၣ် အဝဲတတဲဖျါဝဲဘၣ်, ခီဖျိလၢအဲၣ်ဘၣ်ဝဲနီၤ, တၢ်ဝံတၢ်နါမုၣ်တဂၤ နာ်က့သ့ၣ် ဒိၣ်မုၣ်လီၤအဲၣ်ယၤသ့ၣ်နီၤ, တုၤလၢဖုဖုစဲးက အဝဲ တအဲၣ်ဒိးပာ်တ့ၢ်ဘၣ်ဒ်နီၤ. တဘျီန့ၣ်ဒ်နီၤ ဖုဖုစဲးကန့ၣ် အဝဲက့ၤက့ၤက့ၤဝဲနီၤ, တၢ်တဲဝဲဒၣ်ဖုဖုစဲးကန့ၣ် အဝဲက့ၤက့ၤက့ၤဝဲနီၤ, အမါန့ၣ် ဖီၣ်ချုးဝဲဒၣ်လံၣ်လဲၤတဒုမ့ၢ်နီၤ, လံၣ်လဲၤတဒုန့ၣ်နီၤ, အဝဲအမါန့ၣ် အ့ၣ်ပၢဆံးဝဲကိာ်ယူၢ်ဘိန့ၣ် သီမး ပြိ ပြိ, တဘျီန့ၣ် အီယူၢ်တကျိၤဝံၤလၢဆူၣ်ဒံးလၢကၠီဘျီနီၤ. ဒီးဖုဖုစဲးကွၢ်လီၤက့ၤထံၣ်နီၤ အမါန့ၣ် အဝဲတၢ်ခိၣ်ကဲတၢ်သွံၣ်ဒီး, ဘျီန့ၣ် အဝဲကဲက့ၤလီၤမး တဲဒၣ်မုၣ်ကွၢ်တၢ်ဘၣ်မနုၤလဲၣ်, နတၢ်ခိၣ်သွံၣ်လီၤဒီးနဟဲက့ၤ နတၢ်ခိၣ်ဘၣ်ဆဲးလၢဝၣ်ဒ်တမံၤမံၤဟါ, ဘၣ်နီတမံၤဘၣ် တဲဒၣ် သးနၤဒ့ခံသွံၣ်အီၤလီၤ တဲဒၣ် သးဟးတၢ်ခိၣ်ကျါတလၢ အမါန့ၣ်တဲအီၤဒ်န့ၣ်. တဘျီန့ၣ်နီၤ အဝဲ ဖုဖုစဲးကဒုးသ့ၣ်ညါလံနီၤ နၤဒ့ခံသွံၣ်ဒီးကိာ်ပူၤသွံၣ်ဒီး လီၤဆီလီၤ. တဘျီန့ၣ်ဒုးနီၤ တုၤမ့ၢ်လၢနီၤ ဖုဖုစဲးကက့ၤတုၤလၢနီၤ သဝီခိၣ်ထီၣ်ဝဲန့ၣ်နီၤ ပှၤနီၤ အမါန့ၣ်နီၤ ထံၣ်ပသ့ထံဒီးနီၤ ပှၤမိၢ်ဒၢနၤဒီး ဘၣ်သးအီၣ်ဝဲညါ ဖဲဖဲသဝီခိၣ်ထီၣ်န့ၣ်, တၢ်လၢပျၢၤန့ၣ်မ့ၢ်နီၤ ကဲဒၣ် ပှၤမ့ၢ်အီလုၢ်ထံမ့ၢ်ဂ့ၤနီၤ ပှၤမ့ၢ်ဟဲဒၢးထံမ့ၢ်ဂ့ၤနီၤ ပှၤဘၣ်ဟဲဒၢးထံလၢသဝီခိၣ်ထီၣ်န့ၣ် ကဲဒၣ် ပှၤခိၣ်ဝံၤဒီးထံကမျၢၢ်ဖးဒိၣ် ဖဲဖဲသဝီခိၣ်ထီၣ်န့ၣ်တဖျၢၣ်မ့ၢ်နီၤ, အါတၢ်တက့ၢ်လီၤမ့ၢ် နမ့ၢ်လဲၤဘၣ်လၢ အဝဲပှၤခူပှၤသဝီမ့ၢ်ဂ့ၤနီၤ လၢတီပၤမ့ၢ် တမ့ၢ်လၢဝ့ၢ်တပၤဘၣ်, နကထံၣ်ဘၣ်ဝဲဒၣ် ပှၤခူအညီသ့ၣ်တဖၣ်န့ၣ်နီၤ အဝဲသဝီခိၣ်ထီၣ်န့ၣ် အိၣ်ဒီးထံအီလီၢ် မ့တမ့ၢ်ဘၣ်န့ၣ် ထံကမျၢၢ်နီၤ အိၣ်ကန့ၣ်လီၤ. တဘျီလၢနီၤ တၢ်တဲဒၣ်မနုၤလဲၣ်, ပှၤမိၢ်ဒၢတဂၤန့ၣ်ဒီး ဟဲအီလုၢ်ထံလၢသဝီခိၣ်ထီၣ်န့ၣ်နီၤ, မ့မ့ၢ်အမါတဂၤဒုးနီၤ ထံၣ်ပသ့ထံဒီးပှၤမိၢ်ဒၢတဂၤဒုးနီၤ ဘၣ်သးအီၣ်ဝဲညါန့ၣ်နီၤ ထါယဲၢ်ထံလီၤ ခိၣ်ယဲၢ်ထံလီၤ ဖုဖုစဲးကတဲဝဲဒၣ်, ဖုဖုစဲးကန့ၣ် အဝဲသ့ၣ်ညါဝဲနီၤ နာ်က့သ့ၣ်အဝဲတပာ်သးဘၣ်. ဒီးတဲဝဲနီၤ ဖဲဖဲဖုဖုစဲးကန့ၣ် အဝဲဟဲက့ၤအိၣ်ဝဲဒၣ် ဟဲက့ၤတုၤလၢသဝီပူၤန့ၣ်နီၤ အဝဲက့ၤဝဲဒၣ်လၢအမိၢ်န့ၣ် အမိၢ်န့ၣ်တအိၣ်လၢၤဘၣ်နီၤ အမိၢ်န့ၣ်သံဖးယံာ်လံ, ခီဖျိလၢဖုဖုစဲးကန့ၣ် အဝဲ ဖုဖုစဲးကန့ၣ် အလီၤမၢ်န့ၣ် အနံၣ်လၢ အနံၣ်ဧါမ့ၢ်နီၤ 5 နံၣ် 6 နံၣ်ဧါအဃိန့ၣ် တၢ်တဲဝဲဒၣ်လၢ ဖုဖုစဲးကအမိၢ်န့ၣ် သံတဒၣ်အီၤလီၤ အိၣ်လီၢ်ခံန့ၣ်, ဒီးတၢ်တဲဒၣ်နီၤ ဖဲဖဲတၢ်လီၢ်တကဝီၤန့ၣ်နီၤ ပှၤကညီသ့ၣ်တဖၣ်န့ၣ် ပှၤထီၣ်ဒီဒူၣ်ညါနီၤ အါထီၣ်ဒီဒူၣ်ညါအဃိန့ၣ် ဟံၣ်ခိၣ်သ့ၣ်တဖၣ်န့ၣ် အါထီၣ်ယံၤလီၤနီၤ. လၢညါခါဖုဖုစဲးကဒီးအမိၢ်ဟဲပၠီဝဲဒၣ်သီသီန့ၣ်နီၤ ပှၤကညီအိၣ်ဒၣ်ယဲၢ်ဒူၣ်ဃုဒူၣ်လီၤ ခဲနံၣ်အါထီၣ်လံ. ဒီးတၢ်တဲဒၣ်နီၤ ဖုဖုစဲးကဒီး အမါန့ၣ်နီၤ ဟဲက့ၤတုၤဝဲနီၤ ဖဲဖဲအမိၢ်ဟံၣ်န့ၣ်ဒီး ပှၤတအိၣ်နီတဂၤဘၣ်နီၤ နာ်က့သ့ၣ် ဖုဖုစဲးကန့ၣ် က့ၤအိၣ်ဒၣ်ဖဲဖဲအမိၢ်ဟံၣ်န့ၣ်လီၤ. က့ၤမၤကဆှီက့ၤဝဲဒၣ်ဒီး က့ၤထီၣ်ဝဲဒၣ်ဖဲဖဲအမိၢ်ဟံၣ်ပူၤန့ၣ်လီၤ. တၢ်တဲဝဲဒၣ်နီၤ ကိးမုၢ်ဟါကိးမုၢ်ဟါန့ၣ်နီၤ အမါတဂၤန့ၣ် လဲၤအ့ၣ်ဆါမးမးလီၤနီၤ. လၢညါခါန့ၣ် အဝဲအိၣ်ဝဲဒၣ်လၢအမါသဝီန့ၣ် အမါန့ၣ်တလဲၤအ့ၣ်ဆါလၢမုၢ်နၤဃီနီတဘျီဘၣ်. တၢ်တဲဝဲဒၣ်နီၤ တဘျီညါဒုးနီၤ အမါန့ၣ်နီၤ အမါန့ၣ်မ့ၢ်လဲၣ် ဖဲဖဲက့ၤတုၤဖဲမ့ၢ်လဲၣ်သဝီပူၤန့ၣ်နီၤ ဖဲဖဲ ဖုဖုစဲးကအမိၢ်သဝီန့ၣ်ဘျီဒီး တၢ်တဲဝဲဒၣ်လၢ အမါန့ၣ်နီၤ ကိးမုၢ်နၤကိးမုၢ်နၤန့ၣ် လီၤမၢ်ယၤကိးနၤဒဲးနီၤ တဲဒၣ်လၢကလဲၤအ့ၣ်ဆါ လဲၤအ့ၣ်ဆါန့ၣ်က့ၤလၢနီၤ ပှၤဖီမုၢ်တကွဲမုၢ်မးမးနီၤ. တဘျီန့ၣ်နီၤ မ့မ့ၢ်မုၢ်ဝါထီၣ်န့ၣ်နီၤ ပှၤထိၣ်လီၤမၢ် ပှၤဆီလီၤမၢ်နီၤ ပှၤကျီၢ်သံ ပှၤပနၢ်သံနီၤ ကိးနံၤဒဲး ကိးနံၤဒဲးဘျီနီၤ. တၢ်တဲဝဲဒၣ်လၢ ဖုဖုစဲးကန့ၣ်ဒုး အဝဲအတၢ်ပာ်သးဒုးအိၣ်ကဲးကဲးလံနီၤ. အမါလီၤမၢ် အမါလီၤမၢ်ကိးနၤဒဲးနီၤ ပှၤထိၣ်ပှၤဆီ ပှၤဒူသဝီဖိသ့ၣ်တဖၣ်န့ၣ် ကတၢၢ်ယၤဒီးမးနီၤ. ဒီးတၢ်တဲဝဲဒၣ်နီၤ ပှၤထိၣ်ပှၤဆီလီၤမၢ်ဒ်ဒ်အါထီၣ် ဒ်ဒ်အါထီၣ်နီၤ ဒ်ဒ်အါထီၣ်ဘျီန့ၣ်နီၤ တၢ်တဲဝဲဒၣ်လၢ ဖုဖုစဲးကန့ၣ်နီၤ အဝဲခီဖျိလၢအဝဲကဲဒၣ်မိၤဆိဖးဒိၣ်တဂၤအဃိန့ၣ်နီၤ အဝဲကဘၣ်ကွၢ်ထွဲဒီးကဟုကယာ်ဝဲဒၣ်ဖဲဖဲသဝီန့ၣ်လီၤနီၤ. ဒီးဖုဖုစဲးကန့ၣ်နီၤ အဝဲလဲၤသံကွၢ်ဝဲဒၣ်သဝီသးပှၢ်န့ၣ် အဝဲတဲဝဲဒၣ်နီၤ တဲဝဲဒၣ်သုထိၣ်လီၤမၢ်သုဆီလီၤမၢ်ဒီး မ့ၢ်မတၤတဂၤအီၣ်ဝံၣ်ဒၣ်လဲၣ်နီၤ. တဘျီန့ၣ်ဒုးနီၤ သဝီသးပှၢ်န့ၣ်တဲဒၣ်ဖုဖုစဲးကန့ၣ်နီၤ တဲဝဲဒၣ် ပတသ့ၣ်ညါတၢ်နီတမံၤဘၣ်နီၤ, မ့ၢ်မတၤတဂၤဟဲအီၣ်ဟုၣ်ဆီ မတၤတဂၤဟဲအီၣ်ဟုၣ်ကျီၢ်လဲၣ်, တဲဝဲဒၣ် ကျီၢ်ပတၢ်သ့ၣ်တဖၣ်န့ၣ် ကိးယုၢ်ဘိဖျိ သံယဲလီၤ မ့ၢ်ဂုၢ်အီၣ်ဝဲဧါ မ့ၢ်ဘီသိၣ်တၢ်ကဝဲၤအီၣ်ဝဲဧါ မ့ၢ်ပတသ့ၣ်ညါဘၣ်နီၤ. တဘျီန့ၣ်ဒုးနီၤ ဖုဖု Sykes ဒုးအဝဲ ကူအိၣ်ခိးကွၢ်ဝဲဒၣ်လီၤနီၤ, ကမၤလၢပှဲၤမူဒါလီၤ. ဒီး ဒီပုၢ်ဒီဝဲၢ်နီၤ ဖုဖု Sykes အတၢ်တဲပူဒုး ပကပာ်ပတုာ်ဆိတဒုးလီၤနီၤ, ပကတဲကဒီးလၢခံတနံၤမးနီၤ, ဟဲဒိကနၣ်သကိးကိးဂၤဒဲး, ဒီးစံးဘျုးဘၣ်သုကိးဂၤဒဲးလီၤနီၤ, ခီဖျိလၢသုဟဲဒိကနၣ်တၢ်ဃ့ပူ လၢမုၢ်တဟါညါလီၤနီၤ, အိၣ်ဆူၣ်အိၣ်ချ့အိၣ်မူဆိပူၤကိးဂၤဒဲး.